တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပဒိးန့ၢ်ဘၣ်ကဒီး တၢ်ဆၢကတီၢ် တၢ်ခွဲးတၢ်ယာ်လၢလၢပှဲၤပှဲၤလၢကစၢ်ကတဲာ်ကတီၤဟ့ၣ်ပှၤ လၢပကဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ဒ်သိးအံၤ, ဃုာ်ဒီး ဒီပုၢ်ဒီဝဲၢ် မိၢ်ပၢ် ဖံဖု ခိၣ်နၢ်သ့ၣ်တဖၣ် လၢအိၣ်လၢ တၢ်လီၢ်အယံၤ လၢအိၣ်လၢ ထံဂၤကီၢ်ဂၤ ထံဆၢကီၢ်ဆၢသ့ၣ်တဖၣ် ဒီးထံလီၢ်ကီၢ်ပူၤသ့ၣ်တဖၣ် လၢတနံၤအံၤ ပထံၣ်ဖျါလိာ်သကိးပသးလၢ Zoom အပူၤမ့ၢ်ဂ့ၤ, လၢ Facebook live stream အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, ဒီးပဝဲလၢပအိၣ်လၢသရိာ်စိမိၤအပူၤသ့ၣ်တဖၣ်မ့ၢ်ဂ့ၤ, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးမ့တမ့ၢ်လၢကစၢ်ယွၤကတဲာ်ကတီၤန့ၢ်ပှၤ တၢ်ဆၢကတီၢ်ဒ်သိးအံၤန့ၣ် ပမၤတၢ်မနုၤမးတသ့တန့ၢ်ဘၣ်. အဃိဒီးတၢ်အဆိကတၢၢ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးဒ်န့ၣ်အသိး ပဝဲယွၤအပှၤဂီၢ်မုၢ်ကိးဂၤဒဲး တချုးလၢ ပဆၢဂ့ၤဆၢဝါလိာ်သကိးပသး ကဒဲကဒဲဒံးဘၣ်ဒီး အဆိကတၢၢ် ပကဟ့ၣ်တၢ်လၤကပီၤဆူပကစၢ်အအိၣ်, ဒီးပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် လၢသးတဖျၢၣ်ဃီ ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲး လၢတနံၤညါအံၤ အိၣ်ဖျါလၢကစၢ်အခီၣ်ထံးမဲာ်ညါ လၢအိၣ်လၢကလံၤကျါမ့ၢ်ဂ့ၤ, လၢအိၣ်လၢသရိာ်စိမိၤအပူၤသ့ၣ်တဖၣ်မ့ၢ်ဂ့ၤ, ပထံပကီၢ်ပတၢ်ဆၢကတီၢ်တဒ်သိးလိာ်အသးဘၣ်. ဘၣ်ဆၣ် ယွၤလၢပဘူၣ်ထီၣ်ဘါထီၣ်အီၤတဂၤအံၤန့ၣ် မ့ၢ်ယွၤတဂၤဃီလီၤ. ယွၤလၢအတဆီတလဲဘၣ်, ယွၤလၢအလၢပှဲၤဒီးအစိကမီၤလၤကပီၤန့ၣ်လီၤ. အဃိဒီး ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမ့ၢ်ဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီန့ၣ်တက့ၢ်. ဒီးတနံၤအံၤ တၢ်အိၣ်မူ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ ဒီးလၢတၢ်ရဲၣ်တၢ်ကျဲၤ ဒီးတၢ်ခဲလၢာ်အပူၤန့ၣ် သုကမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ ဘၣ်လီၤဘၣ်စး ပူၤဖျဲးဒီးတၢ်အၢတၢ်သီ တၢ်ဘၣ်ဒိဘၣ်ထံး ဒိးန့ၢ် တၢ်သးခု တၢ်ဃူတၢ်ဖိး တၢ်မုာ်တၢ်ခုၣ် အလၢအပှဲၤ လၢခီဖျိလၢကစၢ်န့ၣ် မ့ၢ်တၢ်ဆၢဂ့ၤဆၢဝါ လၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးထီၣ် ကစၢ်ယွၤအကလုၢ်ကထါတတီၤ, မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပှၤအကၢၢ်န့ၣ် တကးအီၣ်ဘၣ်တၢ်လၢအခးဝဲဘၣ်. မ့မ့ၢ်ပှၤအခုန့ၣ် မ့ၢ်ပှၤစုလီၤအခီၣ်ခိၣ်လၢအလုၢ်ဒိၣ်ပှ့ၤဒိၣ်လီၤ. တၢ်အမူအိၣ်ဝဲလၢပှၤတီပှၤလိၤအကျဲ, ဒီးလၢတၢ်ပိာ်ကျဲန့ၣ် တၢ်သံတအိၣ်ဘၣ်. လံာ်ကတိၤဒိ 12 အဆၢဖိ 27, 28 န့ၣ်လီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ပသးခုဒိၣ်မးလၢပအိၣ်ဒီးကစၢ်လၢအမူဝဲ, ကစၢ်လၢအမ့ၢ်ဝဲတီဝဲ, ဒီးကစၢ်ခဲလၢာ်ကစၢ်, စီၤပၤခဲလၢာ်အစီၤပၤ, တကဒံကဒါဘၣ်, အိၣ်ဝဲဆိးကျၢၤလီၤထူလီၤယိာ်, ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပအိၣ်ဒီးတၢ်မူအသါလၢကစၢ်ဟ့ၣ်ပှၤ, ပအိၣ်ဒီးတၢ်ဆၢဒီးတၢ်ခွဲးတၢ်ယာ်လၢပှဲၤလၢကစၢ်ကတဲာ်ကတီၤန့ၢ်ပှၤ, ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢကစၢ်သးကညီၤဒီးမၤပှဲၤန့ၢ်ပှၤ, ဒီးအဒိၣ်ကတၢၢ်ကစၢ်ဧၢ, ပအိၣ်ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကသုးဘူးပသးဆူနခီၣ်ထံးမဲာ်ညါ, ပကတီၤလီၤသကိးလၢသးတဖျၢၣ်ဃီ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤ, တၢ်ဘျုးဒိၣ်မးလီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤစိၤဃၣ်န့ၣ်တက့ၢ်. တနံၤအံၤ သုးဘူးပသးဆူကစၢ်အခီၣ်ထံးမဲာ်ညါဒီးတၢ်ပာ်ဖှိၣ်ထီၣ်ပသးအံၤ, ပဆၢလၢ်ဟူယွၤအကလုၢ်ကထါတၢ်မ့ၢ်တၢ်တီလီၤ. မ့တမ့ၢ်လၢကစၢ်အကလုၢ်ကထါအဃိန့ၣ် ပမူတသ့ဘၣ်. ယွၤအကလုၢ်ကထါမ့ၢ်တၢ်မူ, ယွၤအကလုၢ်ကထါမ့ၢ်မ့ၣ်အူဒၢ, ယွၤအကလုၢ်ကထါမ့ၢ်ကျဲ လၢပကလဲၤတၢ်ဆူညါအဃိဒီး, တနံၤအံၤကစၢ်ဧၢ, နကကတိၤတၢ်ဒီးပှၤကိးဒံနီၢ်ဂၤဒဲး, ခီဖျိနကလုၢ်ကထါတၢ်မ့ၢ်တၢ်တီ တထံၣ်လၢ်လၢ် တဘီလၢ်လၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကစၢ်ဖိခွါလၢကဟ့ၣ်ခီဟ့ၣ်နီၤယွၤအကလုၢ်ကထါစ့ၢ်ကီးန့ၣ်တက့ၢ်. တၢ်ထုကဖၣ်ကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤ, ပၢ်ဧၢ, ဆိၣ်ဂ့ၤဒီးမၤစၢၤမၤလၢပှဲၤ ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်အပီးလီ line connection မ့ၣ်အူ, အကယဲၢ်မ့ၢ်တၢ်အပီးလီတမံၤလၢ်လၢ် လူၤထီၣ်အးလီၤလၢကစၢ်အစုပူၤ လၢကစၢ်ကဆိးကါသူလၢ်, ကယဲၢ်မ့ၢ်တၢ်အပီးလီတမံၤလၢ်လၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢကမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ် ဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါ ယွၤအပှၤဂီၢ်မုၢ်တဂၤဒီးကိးဂၤဒဲးလၢသူၣ်ဘူၣ်သးစူၤ ကစၢ်အခီၣ်ထံးမဲာ်ညါ, ဒီးတၢ်တိာ် တၢ်လိၣ် တၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ်, ယွၤပကစၢ်ကဆိၣ်ဂ့ၤ ဒုးလၢထီၣ်ပှဲၤထီၣ်ဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ သုတမ့ၢ်တၢ်လၢအဖျါလၢခိတဂ့ၤ, ကမ့ၢ်လၢသူၣ်လၢသး, ဒီးကမ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢဘၣ်ကစၢ်အသးဆိၣ်ဂ့ၤဘၣ်န့ၣ်တက့ၢ်. ဟ့ၣ်လီၤအးလီၤတၢ်မူတၢ်ဆၢထီၣ်ခဲလၢာ် လၢပကစၢ်အစုပူၤန့ၣ်လီၤ. ပျဲကစၢ်သးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ပၢဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသးအသိး, တၢ်ဂ့ၤတအိၣ်ဘၣ်, တြူာ်ကွံာ်ညိကွံာ်, ကွၢ်ကပၤတၢ်ဂံၢ်စၢ်ဘါစၢ် တၢ်တလၢတပှဲၤလၢအိၣ်ဒီးပှၤတဂၤဒီးကိးဂၤဒဲး, တူၢ်လိာ်ပတၢ်ကွဲမုာ်ကစၢ်, ဒီးတူၢ်လိာ်ပတၢ်စံးဘျုးက့ၤကစၢ်, ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, ဟ့ၣ်လီၤအးလီၤနီၢ်ခိနီၢ်သးတၢ်မူတၢ်ဆၢထီၣ်ခဲလၢာ် ဆူပကစၢ်အအိၣ် လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. တနံၤညါအံၤ လၢဆၢကတီၢ်နၣ်ရံၣ်ခဲအံၤန့ၣ်ဒီး ပဝဲယွၤအပှၤဂီၢ်မုၢ်ကိးဂၤဒဲး ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢထါသးဝံၣ်တယုၢ်စ့ၢ်ကီးန့ၣ်လီၤ. ဒီးတနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ 13, ထါသီနီၣ်ဂံၢ် 13, မုၢ်ဟါလီၤအထါ, မုၢ်ဟါလီၤအထါ, ထါအဆၢဒုညီနုၢ်ဒီးပဝဲသ့ၣ်တဖၣ်န့ၣ်လီၤ. မ့မ့ၢ်အဖျၢၣ်ဒုန့ၣ်ဘၣ်သ့ၣ်သ့ၣ် ကမ့ၢ်တၢ်လၢပတသးဝံၣ်အီၤညီနုၢ်အီၤဘၣ်. မ့မ့ၢ်အဆၢဒုန့ၣ် ပသးဝံၣ်ညီနုၢ်အီၤပနၢ်ဟူပူၤန့ၣ်လီၤ. 13 မုၢ်ဟါလီၤအထါ အိၣ်ဝဲဒၣ်လွံၢ်ဆၢ, ပကသးဝံၣ်အီၤကိးဆၢဒဲးန့ၣ်တက့ၢ်. လၢဟါခီန့ၣ်တုၤမုၢ်လီၤန့ၣ်, ပှၤစၢ်မံလီၤဝါ တြံၤယ့ၣ်ၡူး, ဟဲဒီးတၢ်ဆါကလုာ်ကလုာ်, ဒီးဟးထီၣ်ကွံာ်ဒီးတၢ်သးမုာ်, ပဟဲစ့ၢ်ကီး တၢ်ဘျုးဒိၣ်မး, ပစံးဘျုးဘၣ် ပပုၢ်ဒ့ခွါ လၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးယွၤအပှၤဂီၢ်မုၢ်ကိးဂၤဒဲးလၢတၢ်မၤသကိးတၢ် လၢတၢ်စံးထီၣ်ပတြၢၤကစၢ်ယွၤ ခီဖျိလၢထါသးဝံၣ်အံၤမ့ၢ်ဂ့ၤ, တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါ ဒ်မုၢ်တဂီၤအံၤ, ပသရၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဃုထၢဆိတ့ၢ်ဝဲအသိးန့ၣ်လီၤ. အိၣ်ဝဲဒၣ်ခံတီၤ, ဆိကတၢၢ်တတီၤန့ၣ် ဖျါဝဲဒၣ်ဖဲလံာ်ဧ့ၤဘြံၤ အဆၢဒိၣ် 12 အဆၢဖိ 2 န့ၣ်လီၤ. လံာ်ဧ့ၤဘြံၤ အဆၢဒိၣ် 12 အဆၢဖိ 2, ဒီးပှၤလၢအဒုးကဲထီၣ် ဒီးမၤလၢထီၣ်ပှဲၤထီၣ်ပတၢ်နာ် ယ့ၣ်ၡူးတဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. အဝဲဒၣ်ဒိးထူၣ်စုညါ, ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခုအိၣ်ပာ်လီၤအသးလၢအမဲာ်ညါအဃိ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်အစုထွဲတခီလီၤ. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်ယိၤဟၣ် အဆၢဒိၣ် 11 အဆၢဖိ 40 န့ၣ်လီၤ. လံာ်ယိၤဟၣ် 11 အဆၢဖိ 40 န့ၣ်လီၤ. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်နၤလၢနမ့ၢ်နာ်တၢ်ဒီး, နကထံၣ်ဘၣ်ယွၤအလၤအကပီၤတမ့ၢ်ဘၣ်. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲးလၢနၢ်ဟူကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်တက့ၢ်. တနံၤညါအံၤ ပှၤလၢ ကဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါ မ့ၢ်ဝဲဒၣ်ပပုၢ်သရၣ်ကျိာ်ဝါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပသရၣ်အစုပူၤ လၢကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤလီၤ. တနံၤသိးမိၢ်ပၢ်ဒီပုၢ်ဒီဝဲၢ် ဖံဖုသရၣ်သမါကိးဒံနီၢ်ဂၤဒဲး ဆၢဂ့ၤဆၢဝါလိာ်သကိးသး လၢမ့ၢ်ဝဲဒၣ်နံၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. တၢ်ဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ပမ့ၢ်ကွၢ်က့ၤ 2024 လၢကစၢ်ယွၤအတၢ်ဆှၢပှၤလၢအခီၣ်ထံးတလါဒုန့ၣ်န့ၣ် ပမ့ၢ်ကွၢ်က့ၤတနွံညါအံၤဒု လၢပဂီၢ်ဒုန့ၣ်န့ၣ် မ့ၢ်ဝဲဒၣ် တၢ်အကတၢၢ်အနွံလီၤ. အဃိန့ၣ်ဒီး ပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မးလီၤ. ခီဖျိလၢကစၢ်ယွၤအတၢ်ဆိၣ်ဂ့ၤအဃိသတးဒီးန့ၣ်န့ၣ် ပအိၣ်မူဘၣ်တုၤလၢမုၢ်မဆါတနံၤညါအံၤဒီးဆၢကတီၢ်ဒီးနၣ်ရံၣ်အံၤ, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကမၤလၤကပီၤဘၣ်ကစၢ်, ဒီးအါန့ၢ်အမဲာ်ညါ ပထံၣ်ဘၣ်စ့ၢ်ကီးကစၢ်ယွၤအတၢ်မၤဂ့ၤသ့ၣ်တဖၣ်, ဒီးကစၢ်ယွၤအတၢ်ဘၣ်တ့အဃံလၤအသီတနံၤလၢပဂီၢ်အဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. တနံၤညါအံၤ သးအိၣ်ဟ့ၣ်ခီဟ့ၣ်နီၤက့ၤဝဲဒၣ် လၢ ဂီၤဒီးဆၢကတီၢ်နၣ်ရံၣ်အံၤန့ၣ်န့ၣ် မ့ၢ်ဝဲဒၣ် တၢ်အိၣ်မူလၢခီၣ်ခါလီၤ. တနံၤညါအံၤလၢတၢ်အိၣ်မူခီၣ်ခါလီၤ. ပကွၢ်က့ၤဝဲဒၣ် လၢနံၣ်အသီ လၢစးထီၣ်ဝးနုာ်လီၤလံန့ၣ်န့ၣ် ပသ့ၣ်ညါဘၣ်ဝဲဒၣ်ပနံၣ်လီၤလံာ်တၢ်ခဲလၢာ် ဒီးပတဲလၢပပာ်တ့ၢ်လီၤ. ဒီးပခါထီၣ်ပခီၣ်ခါအသီလံ. ဒီးလၢပတၢ်ခါထီၣ်ပခီၣ်ခါအံၤန့ၣ်န့ၣ် တုၤလၢဆၢကတီၢ်ဒီးနၣ်ရံၣ်အဃိသတးဒီး ပသ့ၣ်ညါဘၣ်က့ၤဝဲဒၣ်လၢ ကစၢ်ယွၤအတၢ်မၤစၢၤပှၤ, ဒီးလၢပတၢ်ပခီၣ်ခါအံၤန့ၣ်န့ၣ် ကဘၣ်ပိာ်ထွဲထီၣ်ဃုာ်ဒီးတၢ်နာ်စ့ၢ်ကီးလီၤ. မ့မ့ၢ်ဒၣ်လၢပနီၢ်ပကစၢ်ဒၣ်ဝဲ ပခါထီၣ်ပခီၣ်ခါဒ်န့ၣ်န့ၣ် တမ့ၢ်တၢ်လၢကညီလၢပဂီၢ်စ့ၢ်ကီးဘၣ်. ကဘၣ်မ့ၢ်ဝဲဒၣ် တၢ်နာ်အခီၣ်ခါန့ၣ်လီၤ. တၢ်နာ်ဒ်န့ၣ်န့ၣ် မ့ၢ်ဒၣ်ကစၢ်ယွၤအတၢ်ဟ့ၣ်ပှၤလီၤ. မ့တမ့ၢ်လၢကစၢ်ယွၤအတၢ်မၤစၢၤန့ၢ်ပှၤအဃိသတးဒီးန့ၣ် ပဝဲကိးဒံနီၢ်ဂၤဒဲး ပနာ်တထီၣ်ဘးဘၣ်. မ့ၢ်ဒၣ်ကစၢ်ယွၤအတၢ်မၤစၢၤပှၤလီၤ. အဃိန့ၣ်ဒီးလၢပဝဲသ့ၣ်တဖၣ်ပတၢ်နာ်ပခီၣ်ခါသ့ၣ်တဖၣ်အံၤအဖီခိၣ်န့ၣ်န့ၣ် ဒ်တဘျီဘျီ ပခီၣ်ခါဖိသ့ၣ်တဖၣ်အံၤန့ၣ်န့ၣ် အိၣ်ဒီးတ တၢ်ဘၣ်ကိၢ်ဘၣ်ဂီၤဖိသ့ၣ်တဖၣ်, ဒ်ပယီၤဖိတဲဝဲဒၣ် မၤသးဒ်သိး ရိုက်နှက်နဲ့ပေါ့နော်, လဲၤတၢ်အါလီၤတဘီန့ၣ်န့ၣ် အဲၣ်ဒိးတခံတိပာ်က့ၤ, ဘၣ်ဆၣ်သနာ်က့န့ၣ်န့ၣ် လၢပတၢ်နာ်အခီၣ်ခါအံၤ ကဂၢၢ်ကျၢၤအဂီၢ်န့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအကွၢ်ဃီၤတၢ်ဆူ ကစၢ်ယ့ၣ်ၡူးခရံာ်အအိၣ်လိၤလိၤန့ၣ်လီၤ. ပကဘၣ်ကွၢ်ဃီၤတၢ်ဆူ ပကစၢ်ယ့ၣ်ၡူးခရံာ်အအိၣ်လိၤလိၤန့ၣ်လီၤ. ပစးထီၣ်ခါလီၤပခီၣ်ခါလံဒုး ပလဲၤတ့ၢ်လံ, ဒီးအခီၣ်ထံးတလါအံၤဒုးကကတၢၢ်လၢပဂီၢ်လီၤ. ဒီးခါဆူမဲာ်ညါစ့ၢ်ကီး ဒ်ပခီၣ်ခါသ့ၣ်တဖၣ်အံၤ သုတတခံတိပာ်တဂ့ၤအဂီၢ်န့ၣ်န့ၣ် ပကဘၣ်ကွၢ်ဃီၤတၢ်ဆူ ကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. လံာ်ဧ့ၤဘြံၤအဆၢဒိၣ် 12 အဆၢဖိ 2 န့ၣ်န့ၣ် ပမ့ၢ်ကွၢ်ဖဲလၢအခီၣ်ထံးတဒ့ဖိန့ၣ်န့ၣ်, ဒီးပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ် ယ့ၣ်ၡူးတဂၤန့ၣ် မ်ပကွၢ်ဃီၤတၢ်ဆူအအိၣ်တက့ၢ်. အဝဲတဲဝဲဒၣ်လၢ ပှၤလၢအဒုးကဲထီၣ် ဒီးမၤလၢထီၣ်ပှဲၤထီၣ်ပတၢ်နာ်, တနံၤညါအံၤ ပသ့ၣ်ညါဘၣ်က့ၤဝဲ တမ့ၢ်လၢပနာ်အဃိသတးဒီးထီၣ်ဘးဘၣ်, မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် အဝဲနီၢ်ကစၢ်ဒၣ်ဝဲလၢ ပတၢ်နာ်လၢအတထီၣ်ဘးအံၤန့ၣ်န့ၣ် ဒုးမၤလၢထီၣ်ပှဲၤထီၣ်န့ၢ်ပှၤအဃိဒီး ပကဘၣ်ကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်လီၤ. လံာ်မးသဲအဆၢဒိၣ် 14 ဆၢဖိ 23 ဒီးတုၤလၢ 31 န့ၣ်န့ၣ် ပကထံၣ်ဝဲဒၣ်တၢ်မၤအသးလၢဘၣ်ဃးဒီးစီၤပ့းတရူး ဖဲလၢကစၢ်ခရံာ်လူၤအီၣ်ပှၤဂီၢ်မုၢ် လၢအဂၤယဲၢ်တကိးယဲၢ်ပျဲၢ်ညါ ခံဘ့ၣ်ဝံၤလီၢ်ခံန့ၣ်န့ၣ် ပထံၣ်ဘၣ်က့ၤဝဲဒၣ် စီၤပ့းတရူး ဖဲလၢအဝဲသ့ၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် လၢကွၢ်ဆၢၣ်မဲာ်ဘၣ်ဝဲဒၣ်လၢ ကလံၤမုၢ်တွၤ ဘၣ်ဆၣ်သနာ်က့န့ၣ်န့ၣ် ဖဲလၢအဝဲသ့ၣ်ထံၣ်ဒီးကစၢ်ခရံာ် ပမ့ၢ်တဲတၢ်လၢအဘၣ်ထွဲကတၢၢ် ပအဲၣ်ဒိးတဲဖျါဒၣ်ဘၣ်ဃးဒီးစီၤပ့းတရူးလီၤ. ဖဲလၢနၢ်ဟူဝဲဒၣ်ကစၢ်ခရံာ်အကလုၢ် ဒီးဃ့ဝဲလၢအဝဲအနီၢ်ကစၢ်ဒၣ်ဝဲ ကဟဲဝဲဒၣ်လၢကစၢ်ခရံာ်အအိၣ်အဆၢကတီၢ်န့ၣ်န့ၣ် ကစၢ်ခရံာ်ဟ့ၣ်အီၤတၢ်ပျဲ လၢအဝဲအနီၢ်ကစၢ်ဒၣ်ဝဲကဟဲဝဲဒၣ် လၢကစၢ်ခရံာ်အအိၣ် လၢဘၣ်ဃးဒီး ကဟဲဝဲဒၣ်လၢထံဖီခိၣ်န့ၣ်လီၤ. လၢထံဖီခိၣ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်က့ၤ လၢတၢ်မၤအသး ဖဲလၢအဝဲယံာ်လီၤဝဲဒၣ်လၢကဘီပူၤ ဒီးယီၢ်လီၤထံအမဲာ်ဖံးခိၣ်အဆၢကတီၢ်န့ၣ်န့ၣ် ဘၣ်ဃးဒီးစီၤပ့းတရူးအတၢ်မ့ၢ်တၢ်သ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ်လၢချံပူၤခဲလၢာ်ခဲဆ့လီၤ. ပာ်တီၢ်တ့ၢ်ဝဲဒၣ်ခဲလၢာ်လီၤ. ဖဲလၢနၢ်ဟူကစၢ်ခရံာ်အကလုၢ်ဒဲးခါန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် အဝဲပာ်တီၢ်က့ၤဝဲဒၣ်စီၤပ့းတရူးအတၢ်မ့ၢ်တၢ်ခဲလၢာ် ဒီးထဲဒၣ်လၢကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်, ဒီးအဝဲနီၢ်ကစၢ်ဒၣ်ဝဲန့ၣ် ယံာ်လီၤဝဲဒၣ်လၢကဘီပူၤဒီး ဟးဝဲဒၣ်လၢထံဖံးခိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဒ်သိးဒီးပှၤဟီၣ်ခိၣ်ဖိအသိး, ဘၣ်သ့ၣ်သ့ၣ်အတံၤသကိးဖိသ့ၣ်တဖၣ် လၢကဘီပူၤ လၢကဘီပူၤန့ၣ်န့ၣ် ကထံၣ်စီၤပ့းတရူးဟးလၢထံဖီခိၣ်ဒီး ကကမၢကမၣ်ဝဲ, ဒီး ပမ့ၢ်တဲလၢပယီၤကျိာ်န့ၣ်န့ၣ် ကချီးမွမ်းပသးဝဲ, ကစံးဘျုးစံးထီၣ်ပတြၢၤပသးဝဲဒီး ပအဲၣ်ဒိးတဲဝဲဒၣ် ကကတိၤဒိၣ်ပသးဝဲဒၣ်စီၤပ့းတရူး. ဘၣ်မနုၤအဃိသတးလဲၣ်, မ့ၢ်တၢ်လီၤလးလၢအဝဲသ့ၣ်အဂီၢ်လၢစီၤပ့းတရူးဟးလၢထံဖီခိၣ်လီၤ. ဘၣ်ဆၣ်သနာ်က့ စီၤပ့းတရူးတုၤအနၢ်ဟူတၢ်သ့ၣ်တဖၣ်, ဒီးထံၣ်ဝဲဒၣ်လပီသ့ၣ်တဖၣ်, ဒီးအဝဲအနီၢ်ကစၢ်ဒၣ်ဝဲ တုၤအတၢ်ကွၢ်ထီၣ်တဲာ်က့ၤဒီးကစၢ်ခရံာ်, ဒီးအတၢ်နၢ်ဟူက့ၤကစၢ်ခရံာ်အကလုၢ် တုၤအထီၣ်တဲာ်က့ၤအဆၢကတီၢ်န့ၣ်န့ၣ် စီၤပ့းတရူး လီၤဘျၢဝဲဒၣ်လၢထံကျါလီၤ. ပတၢ်အိၣ်မူနာ်က့ မ့ၢ်ဒၣ်ဒ်န့ၣ်လီၤ. ပပာ်တီၢ်က့ၤဝဲဒၣ်ပတၢ်မ့ၢ်တၢ်သ့ၣ်တဖၣ် လၢနံၣ်လီၢ်လံၤပူၤဒီးပခါထီၣ်က့ၤပခီၣ်ခါ, စးထီၣ်လၢနံၣ်သီ, ပနၢ်ဟူဘၣ်က့ၤဝဲဒၣ် ပခိးသဂၢၢ်ဝဲဒၣ်နံၣ်အသီဒၣ်န့ၣ် ပနၢ်ဟူဘၣ်ကစၢ်ယွၤအကလုၢ်လံ. လၢပကလဲၤလၢခါဆူမဲာ်ညါနံၣ်အသီတနံၤအဂီၢ်န့ၣ်န့ၣ် ပနၢ်ဟူဘၣ်ကစၢ်ယွၤအကလုၢ်ကထါလံ. ဖဲန့ၣ်အခါဒုန့ၣ်န့ၣ် ပန့ၢ်ဘၣ်သးတၢ်ဂံၢ်တၢ်ဘါလီၤ. ပကခါထီၣ်ပခီၣ်ခါလီၤန့ၣ်န့ၣ် ပခါဃီၤခါန့ၣ်န့ၣ် ပတၢ်နာ်ပတၢ်မုၢ်လၢ်အိၣ်ဒၣ်လၢကစၢ်ခရံာ်လီၤ. ဘၣ်ဆၣ်သနာ်က့န့ၣ် တုၤလၢပလဲၤတၢ်အဆၢကတီၢ်န့ၣ်န့ၣ် တၢ်ကအိၣ်ဝဲဒၣ်ကလုာ်ကလုာ်မျိုးမျိုး လၢပတၢ်လဲၤကျဲ, ဘၣ်သ့ၣ်သ့ၣ်ပှၤလၢအထံၣ်ပှၤန့ၣ် ကစံးထီၣ်ပတြၢၤပှၤအိၣ်, ဒီးကကတိၤဒိၣ်ပှၤ, ဒီးကကတိၤဒုၣ်ဒွဲၣ်ပှၤ, ဒီးတၢ်သးမူအလၢပီတုၤအဆူၣ်ထီၣ်လံတဘီန့ၣ်န့ၣ် ဘၣ်ဘျီခီၣ်လၢနံၣ်ခီၣ်ထံးကစၢ်အကလုၢ်လၢပနၢ်ဟူလၢကဲထီၣ်က့ၤတၢ်ဂံၢ်တၢ်ဘါလၢပဂီၢ်အခါအံၤ ဟါမၢ်က့ၤ ဒီးဖဲအခီၣ်ထံးလၢပကွၢ်စိဝဲဒၣ်လၢကစၢ်ခရံာ်လိၤလိၤဒီး ပခါထီၣ်ဖီခိၣ်ခါအံၤနာ်က့န့ၣ်န့ၣ် ပတၢ်ကွၢ်စိန့ၣ် တတုၤလၢကစၢ်ခရံာ်အအိၣ်လၢၤဘၣ်. တုၤက့ၤဝဲဒၣ်လၢတၢ်လၢပဘၢၣ်ပကဝီၤ ဖဲလၢပခိၣ်ပဃၢၤအဆၢကတီၢ်န့ၣ်န့ၣ် ပလီၤဘျၢဝဲဒၣ် လၢတၢ်ကီတၢ်ခဲသ့ၣ်တဖၣ်အံၤအပူၤ. အဃိန့ၣ်ဒီး ကစၢ်ခရံာ်အဝဲနီၢ်ကစၢ်ဒၣ်ဝဲတဲဝဲဒၣ်, ပှၤနာ်တၢ်ဆါဧၢ, ဘၣ်မနုၤနသးဒ့ဒီလဲၣ်. အဝဲန့ၣ်ကစၢ်ခရံာ်အတၢ်စံး, စီၤပ့းတရူးအသိးတနံၤညါအံၤအတၢ်စံးပှၤလီၤ. ပဝဲစ့ၢ်ကီး ပလဲၤခီဖျိပူၤလီၤ. ဖဲလၢ ပှၤဟံးန့ၢ်က့ၤ တၢ်စိတၢ်ကမီၤဝံၤ ပအိၣ်ဝဲဒၣ်လၢတၢ်မၢလီၤအဆၢကတီၢ်န့ၣ် တၢ်အခီၣ်ထံးတနၤဝဲန့ၣ် ရီရူၢ်နီၢ်ကီၢ်လီၤ. ရီရူၢ်နီၢ်ကီၢ်လီၤ. အိၣ်လၢတၢ်မၢလီၤ တဘီန့ၣ် တၢ်မၤအသးမ့ၢ်က့ၤဆိကမိၣ်က့ၤန့ၣ် လီၤနံၤ ဒီးလီၤမဲာ်ဆှးစ့ၢ်ကီးလီၤ. အဘီန့ၣ် မုၢ်ဟါလီၤ ဘၣ်လၢကွၢ် TV တဘီန့ၣ် တၢ်မၢလီၤသးပှၢ်ဟဲလၢယအိၣ်, အတံၤတဲဝဲဒၣ် ဒီး သဝီဒီတဖျၢၣ်န့ၣ်န့ၣ် ကထူၣ်တဘီလီၤ. စဲးလီၤသး phone တဲ အပိာ်ခွါသ့ၣ်တဖၣ်ဟးကပာ်သုသး, ပှၤလုၢ်ဖီၣ်ဆီလံ. ပိာ်ခွါတဂီၤန့ၣ်န့ၣ် ဒူသဝီသးပှၢ်အဖိခွါ ပှၤမနုၤအပိာ်ခွါမဲာ်သမျါန့ၣ် ပှၤလဲၤပၢနုာ်လၢစီၤသီကၠိတမၤယိာ်, ပှၤလဲၤနုာ်လီၤလၢစီၤသီကၠိတမၤယိာ်. ဘီ တၢ်မၢလီၤသးပှၢ်တဲ ပဲမဲာ်အူသရၣ်, ပဲ TV မံ, စဲးလီၤယၤ phone, အဝဲန့ၣ်ခါအတံၤန့ၣ်အိၣ်လၢပျီပူၤ, လၢဟံၣ်န့ၣ်အိၣ်ဒီးအဖိမုၣ်တဂၤ, တဘီယၤဒီး ယမါ သရၣ်မုၣ်န့ၣ်, သရၣ်မုၣ်တဲ အဝဲဟံးဆူၣ်ထီၣ်ယၤ ဘၣ်ကိၢ်တဂ့ၤ, ဘါထုကဖၣ်လဲၤမံဟီ, နဘါထုကဖၣ်မံန့ၣ်န့ၣ် တၢ်ခဲလၢာ်ခဲဆ့ဘၣ်လီၤဘၣ်စးလီၤ. ဘီအဝဲတဲယၤခါန့ၣ် ယသးဆူၣ်ကသ့ၣ်, ဘီပဖီၣ်လီၤဆူဘါထုကဖၣ်, ဘါထုကဖၣ် ယဖိန့ၣ်န့ၣ်အိၣ်ဒၣ် 7 လါဒံးလီၤ. ဒီးဘါထုကဖၣ်ဝံၤတဘီ ယဟံးလီၤယၤဒီး ယမံ, ဖဲန့ၣ်အခါဘၣ်လၢတၢ်ခုၣ်ကသ့ၣ်လီၤ. ဟံးလီၤယၤဒီးယမံတဘီ, အတံၤတဂၤဟဲလၢဟံၣ်ခိၣ်ထး, ဟဲကွၢ်, သရၣ် နအိၣ်ဧါ, ကိးယၤတဘီခံဘီ ယတဲ မ့ၢ်ယအိၣ်တံၤ, ဘီတဲ အ့ သရၣ်ဧၢ လၢသဝီပူၤန့ၣ် ပှၤပိာ်ခွါယၤတမံဟံၣ်နီတဂၤလၢၤဘၣ်. အဃိန့ၣ် ဘၣ်မံဟံၣ်တဂ့ၤ, ဟဲလီၤပိာ်ယခံ, ပကလဲၤဟးမံကပၤသး, ဘီ မုၢ်ကဲလၢဘါယွၤအခါဟါမၢ်, ဟံးလီၤယၤစံၣ်လီၤ မါတတဲမါတၢ်နီတမံၤ, ယတတဲယမါတၢ်နီတမံၤဘၣ်, ယကးဂၤခံလၢသီလၢတၢ်ချၢလၢ ယလဲၤ အဝဲလဲၤကိးယၤ, ပဘၣ်လဲၤမံလၢပြဲလီၤကျိအကၢၢ်ခိၣ်, ဒီးနပြဲလီၤကျိအကၢၢ်ခိၣ်န့ၣ်န့ၣ် နမံဒါလီၤနပျိာ်ဘၣ်သ့, ဝဲနဘၣ်ဆ့ၣ်နီၤမံဒီးနဘၣ်ကနံၤဃာ် ပြဲလီၤကျိအကၢၢ်ခိၣ်လၢနဘၣ်ကွၢ်ဃီၤပသ့လၢ ထံကျါ, အဝဲန့ၣ်န့ၣ် က့ၤလဲၤကိးနၤန့ၣ်န့ၣ် အလီၢ်ဘၣ် လၢအယီၢ်ဒ့အိၣ်ဒီးပလီတဖျၢၣ်, ဒီးလဲၤဝဲခံဂၤ, အသ့ၣ်အဆ့ၣ်နီၤအီၤ, တၢ်ခုၣ်ဘီန့ၣ်န့ၣ် ယဲယကသံလီၤ, ကနီၤပသ့န့ၣ် လၢအဝဲသ့ၣ်ဒုး အီအီအီလဲၣ် ယဆိကမိၣ်တတီၤဒိၣ်မံဘၣ်သးဒ် ယဲဒုးယမံတန့ၢ်လၢၤဘၣ်. တၢ်ခုၣ်ဖဲန့ၣ်န့ၣ် နဆ့ၣ်နီၤလဲၣ် နဆ့ၣ်နီၤစံၣ်တဘ့ၣ် တၢ်ကလီၤဘံတဘီ နဆ့ၣ်နီၤဝဲနခံလီၤသရူးတဆီတဆီတဆီ နဘၣ်ကယူၢ်ထီၣ်က့ၤနသးနက့ၤထီၣ် ဝံၤဒီးတုၤတဘီ နဆိကမိၣ်သးနသးကမံအပိာ်စၢၤဖိဘၣ်လံ 2 နၢ်ဘီ, တဲဟူသရၣ်ဆၢတဲာ်အီၤ, တဲတၢ်ခါဒ်လဲၣ်, တဲသးကဘၣ်လဲၤထဲးပဲဒ်လဲၣ်, အဝဲသး ပက့ၤထီၣ်လဲၣ်, ဟဲတဲမုၢ်ကဟဲကိးယၤခါသးကမံဒီး နသးမံတဘီ ဝဲတဲသးကလဲၤထဲးပဲ, မ်ယက့ၤဘီ, အဝဲက့ၤလၢဟံၣ်ဘီ ယက့ၤလၢ အန့ၣ် သရၣ်မုၣ် ယက့ၤကိး, ယအီၣ်လီၤတြဲၤ ယကိးဝဲတဲယၤ, တဲတၢ်လၢပှၤဃ့ၢ်ဆီန့ၣ် ပှၤဃ့ၢ်ဒီးအကတၢၢ်လီၤ, မုၢ်တဝါဒံးဘၣ် က့ၤမံလၢနလီၤ, ယတဲ ယမံတန့ၢ်လၢၤဘၣ်, တၢ်ခုၣ်ပသ့လီၤ, ဒီးနပာ်တီၢ်ပသ့, နဖိဒီးနမါနဆိကမိၣ်သး နမ့ၢ်ပူၤပူၤမစါ နဖိနမါက့ၤကွၢ်လၢဘၣ်, အိ ယမါတဲယၤတဲ နဘါယွၤဝံၤလဲၣ်မံလဲၣ်မံတမ့ၢ် တမ့ၢ်တၢ်နီတမံၤ, ဘီယက့ၤဆိကမိၣ်က့ၤကဲဟံၣ်ခိၣ်, ဒီးယမါက့ၤတဲယၤ ပှၤကညီန့ၣ်န့ၣ် မၤသးဒီးမဲာ်ဆှးရှဲကိရှဲကဲလီၤ. ဘၣ်ဆၣ်သနာ်က့န့ၣ် ပအဲၣ်ဒိးတဲဝဲဒၣ်, တဘျီတခီၣ်န့ၣ်န့ၣ် နကွၢ်ဃီၤတၢ်ဆူကစၢ်ယွၤအအိၣ်, ဒီး မၤသးဒ်သိးဒီးနဂံၢ်နဘါဆူၣ်, တုၤနဒိကနၣ်က့ၤတၢ်ကပိာ်ကပၤတၢ်သထူၣ်ဖးလီဆၢကတီၢ်တဘီန့ၣ်န့ၣ် တၢ်တခါန့ၣ်ဟါမၢ်, တ တဘီန့ၣ်န့ၣ် တဘၣ်ကီခဲပတၢ်မၤဘၣ်, က့ၤဘၣ်ကီခဲဒၣ်လၢနကစၢ်လီၤ. က့ၤဘၣ်ကီခဲဒၣ်လၢနကစၢ်လီၤ. အဃိဒီး စီၤပ့းတရူး မ့ၢ်တဒိကနၣ်တၢ်ကပိာ်ကပၤတၢ်နီတမံၤန့ၣ် တမ့ၢ်ကကီခဲလၢအဝဲကလီၤဘျၢလၢထံဖီလာ်ဘၣ်, ထံကျါဘၣ်. ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢအဝဲအတၢ်ကွၢ် အတၢ်ကွၢ်ဒီးအတၢ်နၢ်ဟူအတဘၣ်အဖီခိၣ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လၢ ဘၣ်ကီဘၣ်ခဲလီၤ. ဒီးဒ်န့ၣ်အသိးလီၤ ဘၣ်ဘျီခီန့ၣ်န့ၣ် ပတၢ်အိၣ်မူပလဲၤတၢ်လၢတၢ်နာ်န့ၣ်န့ၣ် ဂၤဒ်သိးဒီး ပှၤဒီဖိဘၣ်ခံဂၤဒီး ကသ့ၣ်ယီၤတဒု အတၢ်တဲဖိလီၤ. ဘၣ်မနုၤအဃိသတးလဲၣ်န့ၣ် တၢ်တဲဖိန့ၣ် ပနၢ်ဟူထီဘိလၢအလဲၤတၢ်ဒီးကသ့ၣ်ယီၤဒီးဒီဖိဘၣ်ခံဂၤန့ၣ် ပၢ်န့ၣ်ဒုးဒီဖိလၢကသ့ၣ်ယီၤလဲၤမူဝဲ, ပှၤလၢထံၣ်တၢ်သ့ၣ်တဖၣ်တဲ တကဲလၢဖိဒီဂၤညါဒီး တဒုးဒီအပၢ်ဘၣ်. အဝဲန့ၣ်ဒီလၢကသ့ၣ်ယီၤ, ဖိကနၣ်လၢ ပၢ်ကနၣ်လၢဒုးစံၣ်လီၤဖိလၢပၢ်ဒီ, အဆၢကတီၢ်န့ၣ်န့ၣ် ပှၤထံၣ်က့ၤပၢ်လၢ ဒီးကဲပၢ်ဒီဂၤညါလၢတဒုးဒီအဖိ, တမ့ၢ်လၢအဖိမုၣ်ကသ့ၣ်ယီၤ ဒီးပၢ်ဒီးဖိဒီခံဂၤလၢာ်တဘီတဲဒီး ကသ့ၣ်ယီၤစံးကိးဖိလၢဒီပသ့ၣ်ဒီဖိဘၣ်ခံဂၤတဘီ, တၢ်သ့ၣ်တဖၣ်အံၤနမ့ၢ်ကွၢ်က့ၤ တၢ်နအိၣ်မူနမ့ၢ်ဟးကနၣ်တဂ့ၤန့ၣ်န့ၣ် တၢ်ခဲလၢာ်ခဲဆ့ဒ်န့ၣ်န့ၣ် ပနၢ်ဟူ, အဃိသတး ဖဲလၢ ပအိၣ်ဒီးတၢ်ရီတၢ်ဆၢကတီၢ်ဒ်န့ၣ်န့ၣ် ဘျီခါဒ်န့ၣ် ပသူၣ်ကိၢ်သးဂီၤလီၤ. နခီစိၤန့ၣ် ယအဲၣ်ဒိးမ့ၢ်ယမၤပဲာ်မ့ၣ်အူခဲလၢာ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဖိသၣ်အိၣ်စိၤဒီးနဘၣ်အိးထီၣ်မ့ၣ်အူလီၤ. ဒီးပသ့ၣ်ညါလီၤ. တၢ်ဒီသဒၢတၢ်ခဲလၢာ်ခဲဆ့ မ့တမ့ၢ်ဘၣ်လၢကစၢ်ယွၤဒ်န့ၣ်န့ၣ် ပတၢ်အိၣ်မူ တၢ်မနုၤမးတပူၤဖျဲးဘၣ်. ဒီးနမ့ၢ်ဆိကမိၣ်က့ၤတၢ်ခဲလၢာ်ခဲဆ့နာ်က့န့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. အိၣ်ဒၣ်လၢကစၢ်စုပူၤ ပတၢ်ပခီၣ်ကါခဲလၢာ်ခဲဆ့န့ၣ် ကစၢ်ယွၤဖီၣ်ဃာ်ခဲလၢာ် ကစၢ်ယွၤနဲၣ်ပှၤခဲလၢာ်လီၤ. တၢ်ဂ့ၢ်န့ၣ် ယအဲၣ်ဒိးတဲတၢ်မနုၤလဲၣ်န့ၣ်န့ၣ် တနံၤညါအံၤ ပတၢ်အိၣ်မူ ပဃုထၢပတၢ်သံအလီၢ်တန့ၢ်ဘၣ်. ပဃုထၢပတၢ်သံအပိာ်စၢၤနာ်က့တသ့ဘၣ်. တၢ်ခဲလၢာ်ခဲဆ့အိၣ်ဒၣ်လၢကစၢ်ယွၤအစုပူၤလီၤ. ဖဲလၢ 2008 လါမ့ၤ ကလံၤမုၢ်လီၤအဆၢကတီၢ်န့ၣ် ပဟဲက့ၤတုၤဝဲဒၣ်လၢဖိၣ်ဃဲကၠိအကျါန့ၣ် ဖဲန့ၣ်အကျါန့ၣ်န့ၣ် ပပုၢ်ဒ့ဖိတဂၤ အိၣ်ဝဲဒၣ်နွံတီၤ, ဃုတီၤဖိန့ၣ်န့ၣ် ဟဲတုၤဝဲဒၣ်လၢ ဖိၣ်ဃဲကၠိ အမိၢ်ပၢ်တအိၣ်နီတဂၤလၢၤဘၣ်. ဒီးအဝဲနာ်က့လၢနာ်က့န့ၣ် အိၣ်မူတ့ၢ်တၢ်တဂၤလီၤ. ဘၣ်ဟဲအိၣ်ဝဲဒၣ်လၢဖိၣ်ဃဲကၠိ ကအိၣ်ဒၣ် 2 နံၣ် 2 နံၣ်ဘျဲၣ်ဘျဲၣ်ဖိ, ဒီးအဟဲလီၤအုးသံလၢဖိၣ်ဃဲကၠိ, တဘျီလၢအဖိၣ်ဃဲကၠိအပၢ်တဲ, ဒီးဖိသၣ်လီၤအုးသံစိၤဖဲန့ၣ်အခါန့ၣ်န့ၣ်, အိၣ်ဒီး ပကတဲလဲၣ် PC ဘၣ်နီၤ ဖိလ့ အဃိသတး တၢ်ကီတၢ်ခဲဟဲဘၣ်က့ၤဝဲဒၣ်လၢကၠိ, လၢခံဘီအပၢ်တဲ, တၢ်တခါအံၤ မ့ၢ်သံလၢနာ်က့ခါန့ၣ် အိၣ်ဒၣ် စီၤစုၤဒၣ် 2 နံၣ်ဖိလီၤ. မ့ၢ်သံလၢနာ်က့န့ၣ် ဝံၤလံ, တသံအီၤဘၣ်. ဘၣ်ဆၣ်နာ်က့န့ၣ် ဟဲတုၤလၢပအိၣ်မးန့ၣ်, ဒီးဘၣ်ဟဲသံယၤလၢထံလီၤမးန့ၣ်, စီၤပ့းတရူးတဲဝဲဒၣ် ဘၣ်ဘျီခီန့ၣ်န့ၣ် ပဆိကမိၣ် ပဘၣ်ယိၣ်တၢ်လၢတၢ်သ့ၣ်တဖၣ်ဘၣ်ဆၣ်နာ်က့န့ၣ် တနံၤညါအံၤ ပတၢ်သံ ဒီးတၢ်လၢအကဘၣ်ပှၤန့ၣ်န့ၣ် အိၣ်ဒၣ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. အဃိဒီးထဲတမံၤဧိၤ ပကဘၣ်မ့ၢ်ပှၤသ့ၣ်တဖၣ်လၢအလဲၤတၢ်ဒီးတၢ်နာ်လီၤ. လံာ်တၢ်ကတိၤဒိဆၢဒိၣ် 26 ဆၢဖိ 17 အဝဲတဲဝဲဒၣ်, ပှၤလၢအလဲၤပူၤတၢ် ဒီးမၤကိၢ်ထီၣ်အသးလၢတၢ်အ့ၣ်လိာ်လၢအတဘၣ်ဃးဒီးအီၤန့ၣ်, မၤသးဒ်ပှၤလၢအဟံးဃာ်ထွံၣ်အနၢ်အသိးလီၤ. ပယီၤကျိာ်ဒုးတဲဝဲဒၣ်, 来南向远，မိမိမဆိုင်သောအမှုကို ရောနှောသောသူသည် ခွေးနားရွက်ကို ကိုင်ဆွဲသောသူနှင့်တူ၏။ ထွံၣ်ဒုးအိၣ်ဒၣ်အတၢ်လီၤ. ပလဲၤတၢ်တၢ်တဘၣ်ဃးဒီးပှၤတၢ်နီတမံၤဘၣ်. လၢတၢ်သ့ၣ်တဖၣ်အံၤအဖီခိၣ်န့ၣ် ပဟးဆိကမိၣ်ပျံၤကိၢ်ဂီၤခဲလၢာ်, တၢ်လၢပကဘၣ်လဲၤဒုးန့ၣ် ပကဘၣ်လဲၤတၢ်လၢကစၢ်ခရံာ် ပကဘၣ်ကွၢ်တၢ် ပကဘၣ်လဲၤလီၤ. လၢအကပိာ်ကပၤလၢအတဘၣ်ဃးပှၤန့ၣ်န့ၣ် တုၤနဆိကမိၣ်ဝဲန့ၣ် ကဲလီၤသးဒ်သိးထွံၣ်လၢအမံနလဲၤယုၢ်အနၢ်, တဘျီက့ၤကီခဲက့ၤဒၣ်လၢနဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤဒုးန့ၣ်န့ၣ် ဒ်သိးပကတဲလီၤ, ပကွၢ်ဃီတၢ်ဆူကစၢ်ခရံာ်အိၣ်, ပခါထီၣ်ပခီၣ်ခါလၢတၢ်နာ်န့ၣ်, ဒီးပတၢ်အိၣ်မူန့ၣ်န့ၣ် ပကဘၣ်မ့ၢ်ပှၤလၢအဒိးအးလီၤတၢ်လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်, ကစၢ်ယွၤ အဝဲအနီၢ်ကစၢ်ဒၣ်ဝဲမ့ၢ်ပှၤတဂၤ, ယွၤတဂၤလၢအဟံးစုနဲၣ်ကျဲပှၤအဃိသတးဒီးန့ၣ်န့ၣ်, ပဝဲကိးဒံနီၢ်ဂၤဒဲး ပမ့ၢ်ဒၣ်အဝဲအဟီၣ်ခိၣ်, ဒီးအဝဲမ့ၢ်ပှၤသ့တပၢၢ်လီၤ. ဘၣ်ဘျီကီးပဃ့ဘါထုကဖၣ်တၢ် လၢပှၤတဂၤအံၤကအိၣ်ဆူၣ်အိၣ်ချ့လၢတၢ်ဆူးတၢ်ဆါဘၣ်, ဘၣ်ဘျီကီးန့ၣ်န့ၣ် ကစၢ်ယွၤအတၢ်တိာ်လၢပှၤတဂၤအံၤအဂီၢ်ဒုး ပတသ့ၣ်ညါဘၣ်. စီၤဒၤနံးယ့လး ကစၢ်ယွၤ အဝဲဒုးကဃ့ဘါထုကဖၣ်လၢကစၢ်ယွၤအအိၣ်, ပမ့ၢ်ဆိကမိၣ်လၢပလီၢ်ဘၣ်နီၤ, ကဃ့ဘါထုကဖၣ်လၢကစၢ်ယွၤအအိၣ် သုတလီၤဘၣ်လၢခ့ယုၢ်ကပိာ်ပူၤတဂ့ၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်တူၢ်အိၣ်ဒုးလီၤလၢခ့ယုၢ်ကပူၤပူၤ, ဘၣ်ဆၣ်သနာ်က့န့ၣ်န့ၣ် ခ့ယုၢ်အထးခိၣ်ဒုးကစၢ်ယွၤ ဒုးကးတံာ်ဃာ်ဝဲဒၣ် လၢ မၢကလူးသ့ၣ်တဖၣ်ကးတံာ်ဃာ်အထးခိၣ်လီၤ. အဃိဒီး ပဝဲဒုးပတအဲၣ်ဒိး ပဆိကမိၣ်လၢပတအဲၣ်ဒိးလဲၤခီဖျိတၢ်တခါအံၤဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤဟ့ၣ်ပှၤတၢ်လဲၤခီဖျိဝဲအံၤ, ဒီး လၢတၢ်လဲၤခီဖျိယဲအံၤအပူၤန့ၣ် ဒုးထူၣ်ဖျဲးက့ၤန့ၢ်ပှၤ, ဒီးဟ့ၣ်ပှၤတၢ်ထူၣ်ဖျဲးအကျဲ, ဒ်သိးဒီးအဝဲအလၤကပီၤ ကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်လီၤ. လံာ်ယံးရမံယၤအဆၢဒိၣ် 29 အဆၢဖိ 11 န့ၣ် တဲဝဲဒၣ်, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုအကတၢၢ်အိၣ်ဒီးတၢ်မုၢ်လၢ်လီၤ. အဝဲအံၤန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် လၢပတၢ်အိၣ်မူပတၢ်လဲၤကျဲပူၤ လၢကစၢ်ယွၤအဝဲနီၢ်ကစၢ်ဒၣ်ဝဲ ပအိၣ်ဒၣ်လၢ အဝဲအစုလၢ်လၢ လၢအဝဲအတၢ်ဟ့ၣ်စုနဲၣ်ကျဲပှၤအဃိသတးဒီးန့ၣ်န့ၣ် တၢ်ခဲလၢာ်ခဲဆ့န့ၣ်န့ၣ် ပဘၣ်ဒိအါလီၤတၢ်လၢကစၢ်ယွၤအစုပူၤလီၤ. လံာ်ဝံယၡါယၤအဆၢဒိၣ် 19 အဆၢဖိ 22 န့ၣ် ယွၤကတီၢ်ပှၤအဲၤကူပတူးဖိ, ကတီၢ်ဝဲဒီးကမၤဘျါက့ၤဝဲ, ဒီးအတၢ်ကဟဲက့ၤဆူယွၤအအိၣ်, ဒီးကဒိးတၢ်ဃ့ကညးတၢ်လၢအဂီၢ်, ဒီးမၤဘျါက့ၤဝဲလီၤ. မ့မ့ၢ်ပယီၤကျိာ်ဒုန့ၣ် ကွဲးဝဲဒၣ် ထာဝရဘုရားသည် အဲဂုပ္တုပြည်ကို ဒဏ်ခတ်၍ ခတ်ပြီးသောဒဏ်ရာတို့ကို ပျောက်စေတော်မူမည်။ သူတို့သည်လည်း ထာဝရဘုရားထံတော်သို့ ပြောင်းလဲလာကြသည်ကာလ၊ သူတို့တောင်းပန်ခြင်းကို နားထောင်၍ ဒဏ်ရာကို ပျောက်စေတော်မူမည်။ လၢခဲအံၤတၢ်ကီတၢ်ခဲတၢ်ခဲလၢာ်ခဲဆ့ပူၤန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ကစၢ်ယွၤအကလုၢ်ကထါပာ်ဖျါန့ၢ်ပှၤတၢ်လၢလၢပှဲၤပှဲၤ တၢ်ခဲလၢာ်ခဲဆ့န့ၣ်န့ၣ် အိၣ်ဒၣ်လၢကစၢ်ယွၤအစုပူၤ ကစၢ်ယွၤအတၢ်မၤလီၤ. ပဆိကမိၣ်တဘၣ်ဘၣ် တၢ်လၢ နဆိကမိၣ်တဘၣ်အပူၤန့ၣ်န့ၣ် ဘၣ်လဲၤဆိကမိၣ်ကိၢ်ဂီၤနသးတဂ့ၤ. တၢ်သ့ၣ်တဖၣ်အံၤန့ၣ်န့ၣ် ကဲထီၣ်က့ၤဒၣ်တၢ်ကီတၢ်ခဲလၢပဂီၢ်လီၤ. လံာ်ယဲၢ်မိၤၡ့အဆၢဒိၣ် 32 ဆၢဖိ 39 န့ၣ်န့ၣ် အဝဲတဲဝဲဒၣ်, ကွၢ်ကွၢ်, ခဲကနံၣ်အံၤ ယဲမ့ၢ်ယၤလီၤ. ကစၢ်တအိၣ်ဘၣ်ဒီးယၤဘၣ်. ယမၤသံတၢ်ယဲ, ဒီးယမၤမူတၢ်ယဲ, ယမၤဆါတၢ်ယဲ, ဒီးယမၤဘျါတၢ်ယဲ, ဒီးတၢ်မၤပူၤဖျဲးလၢယစုပူၤတအိၣ်ဘၣ်. တနံၤညါအံၤ တၢ်လၢအပူၤဖျဲးလၢကစၢ်ယွၤအစုပူၤတၢ်မနုၤမးတအိၣ်ဘၣ်. တၢ်လၢအကဲလီၤသးခဲလၢာ်ခဲဆ့နာ်က့န့ၣ်န့ၣ် အိၣ်ဒၣ်လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲလၢခံစီၤပၤအဆၢဒိၣ် 20 န့ၣ် ပကထံၣ်ဘၣ်က့ၤဝဲဒၣ်တၢ်မၤအသး ဘၣ်ဃးဒီးစီၤပၤ လၢအမ့ၢ်ဝဲဒၣ် ဃံးစကံယၤ, အဝဲဆါလီၤ ကသံ, ဆါလီၤအဃိသတးဒီးန့ၣ်န့ၣ် ကစၢ်ယွၤပျၢ်လီၤဝဲဒၣ် လၢ ဝံကလဲၤဝဲဒၣ်လၢအအိၣ် လၢအမ့ၢ်ဝဲဒၣ် ကဘၣ်လဲၤတဲဝဲဒၣ် စီၤယံးစကံယၤကဘၣ်သံ, ဒ်သိးဒီးအဝဲကတဲတီၢ်တ့ၢ်ဝဲဒၣ် အဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢတၢ်သ့ၣ်တဖၣ်အံၤအဖီခိၣ်န့ၣ် ပမ့ၢ်က့ၤကွၢ်က့ၤ လၢတၢ်မၤအသး လၢစီၤပၤဃံးစကံယၤအဂီၢ်န့ၣ်န့ၣ် ပမ့ၢ်ဆိကမိၣ်က့ၤ ကစၢ်ယွၤအဝဲအနီၢ်ကစၢ်ဒၣ်ဝဲ မၢတၢ် ဒီးဘၣ်မနုၤအဃိ ဘၣ်က့ၤတဲက့ၤတၢ်ကတိၤဒ်အံၤလဲၣ်. ပမ့ၢ်က့ၤဆိကမိၣ်တၢ်ခဲလၢာ်ခဲဆ့ အိၣ်ဒၣ်လၢကစၢ်ယွၤအစုပူၤလီၤ. တၢ်လၢမုၢ်တနံၤန့ၣ် တၢ်လၢမုၢ်နံၤတဖၣ်န့ၣ် စီၤယံးစကံယၤဆါဝဲတုၤကသံတ့ၢ်လီၤ. ဒီးစီၤအၤမိၣ်အဖိခွါ ဝံယၡါယၤန့ၣ် လဲၤဆူအအိၣ်ဒီးစံးဘၣ်အီၤ, မၤလိာ်နပှၤဟံၣ်ဖိတက့ၢ်. အဂ့ၢ်ဒ်အံၤ, နကသံဒီးနတမူဘၣ်လီၤ. စီၤပၤဃံးစကံယၤအဝဲနီၢ်ကစၢ်ဒၣ်ဝဲန့ၣ်န့ၣ် နၢ်ဟူဘၣ်ဝဲဒၣ်ဝံအတၢ်ကတိၤလၢကဘၣ်သံလီၤ. ဒီးဝံစ့ၢ်ကီးတမ့ၢ်လဲၤဝဲဒၣ်ဒ်အတၢ်ဒၣ်ဝဲဒၣ်, မ့ၢ်ဒၣ်ကစၢ်ယွၤမၢလၢကဘၣ်လဲၤတဲဝဲဒၣ်အဃိသတးဒီး လဲၤဝဲလီၤ. ဘၣ်ဆၣ်သနာ်က့န့ၣ်န့ၣ် တုၤအဝဲ ဃၣ်ဃီအမဲာ်ဆူတၢ်ဒုၣ်ဒီးဘါထုကဖၣ်တၢ်အဆၢကတီၢ် ကစၢ်ယွၤဒိကနၣ်ဝဲဒၣ် ဝံယၡါယၤနီၢ်ကစၢ်ဒၣ်ဝဲလၢ တချုးတုၤဒံးဘၣ်လၢတၢ်အဂၢၢ်လၢအသးကံၢ်ပူၤ အဲၣ်ဒိးတဲဝဲဒၣ်လၢ တထွါလီၤဘၣ်ဝဲဒၣ်လၢ နီကရၢၢ်ဒံးဘၣ်ဆၢကတီၢ်န့ၣ် တၢ်ကလုၢ်ဟဲလီၤဝဲဒၣ်လၢ စီၤပၤဃံးစကံယၤအဂီၢ်လၢ ကစၢ်ယွၤကပာ်မူက့ၤ 15 နံၣ်, ဒီးဖုမုၢ်ဂၤကစၢ်ယွၤတဲမ့ၢ်လၢကဘၣ်သံ, တဲမ့ၢ်မၤလီၤဝဲဒၣ်လၢအဟံၣ်ဖိဃီဖိဒူၣ်ဖိထၢဖိ, ဒီးအခဲအံၤဘၣ်မနုၤအဃိ ကဘၣ်က့ၤမူ ကစၢ်ယွၤအတၢ်ပာ်မူအီၤ 15 နံၣ်လဲၣ်. ကစၢ်ယွၤတဲမ့ၢ်ဝံယၡါယၤထးလဲၤတဲက့ၤ အဃိဒီးပအဲၣ်ဒိးတဲဝဲဒၣ်တၢ်လၢပအိၣ်မူလၢမုၢ်မဆါတနံၤညါအံၤ တၢ်ခဲလၢာ်ခဲဆ့န့ၣ်န့ၣ် အိၣ်ဒၣ်လၢပကစၢ်ယွၤအစုပူၤ. ဃိဒီးပလဲၤဆိကမိၣ်က့ၤတၢ်ဂ့ၢ်သ့ၣ်တဖၣ်လၢအကဲတၢ်မၤအသးတခါဂ့ၤတခါဂ့ၤသ့ၣ်တဖၣ်အံၤန့ၣ်န့ၣ် နဆိကမိၣ်မနုၤမးတသ့ဘၣ်. ဘၣ်မနုၤအဃိသတးလဲၣ်, တၢ်ခဲလၢာ်ခဲဆ့န့ၣ်န့ၣ် မ့ၢ်ဒၣ်ကစၢ်ယွၤအတၢ်သုတၢ်ကျဲၤလီၤ. စီၤယိၤဘးစ့ၢ်ကီး ပမ့ၢ်ကွၢ်က့ၤအတၢ်အိၣ်မူ စီၤယိၤဘးအတၢ်အိၣ်မူ, ဘၣ်လၢအဃိပတဲဒ်လဲၣ်န့ၣ်န့ၣ်, စီၤယိၤဘးအတၢ်အိၣ်မူ အဝဲနီၢ်ကစၢ်ဒၣ်ဝဲ ကစၢ်ယွၤအဲၣ်အီၤ ကစၢ်ယွၤဆိၣ်ဂ့ၤအီၤ, ဒီးအဝဲအတူၢ်ဘၣ်တၢ်တခါအံၤနာ်က့န့ၣ်န့ၣ်, မ့ၢ်ဒၣ်ကစၢ်ယွၤဒီးမုၣ်ကီၤလံၢ်ခံဂၤ အဝဲသ့ၣ် ပမ့ၢ်တဲလိၤလိၤန့ၣ် အတၢ်တၢ်လီၤ. ကစၢ်ယွၤနာ်စီၤယိၤဘး, မုၣ်ကီၤလံၢ်ဧါန့ၣ်န့ၣ် တဲဝဲဒၣ်ခီဖျိလၢစီၤယိၤဘး ဘၣ်ဘျုးဘၣ်ဖှိၣ်လၢကစၢ်ယွၤအဃိသတးဒီးနာ်ဝဲ, ဒီးကစၢ်ယွၤဟ့ၣ်တၢ်ပျဲလၢစီၤယိၤဘး, ဒီးပမ့ၢ်က့ၤဆိကမိၣ်က့ၤတၢ်တခါအံၤ, တၢ်တဘျီတခီၣ်န့ၣ်န့ၣ် တၢ်လၢအမၤအသးသ့ၣ်တဖၣ်အံၤန့ၣ်န့ၣ်, ဘၣ်သ့ၣ်သ့ၣ်ဒ်သိးဒီးကစၢ်ယွၤအိၣ်ဒီးအတၢ်နာ်ပှၤ ဒီးကစၢ်ယွၤအဲၣ်ဒိးဆိၣ်ဂ့ၤအါထီၣ်န့ၢ်ဒံးပှၤလၢပတၢ်နာ်အံၤသ့ၣ်တဖၣ်အဖီခိၣ်အဃိသတးဒီး, ပကွၢ်ဆၢၣ်မဲာ်ဘၣ်သ့ၣ်တဖၣ်အိၣ်ဝဲဒၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢ လံာ်ယိၤဘး, ပကထံၣ်ဘၣ်က့ၤဝဲဒၣ် ဘၣ်ဃးဒီးစီၤယိၤဘးအတၢ်ကတိၤ, လံာ်ယိၤဘးအဆၢဒိၣ် 5 အဆၢဖိ 18 အဂ့ၢ်ဒ်အံၤ, အဝဲဒၣ်မၤတၢ်ပူၤလီၢ်, ဒီးဘိၣ်ထီၣ်ဝဲ, ဆဲးဝဲ, ဒီးအစိမၤဘျါက့ၤဝဲလီၤ. တၢ်ခဲလၢာ်ခဲဆ့ကစၢ်ယွၤမၤ, ဒီးအဆၢကတီၢ်မ့ၢ်ဘၣ်န့ၣ် ကစၢ်ယွၤ က့ၤသုးကျဲၤကတဲာ်ကတီၤက့ၤန့ၢ်ဝဲဒၣ် တၢ်အဂ့ၤခဲလၢာ်လီၤ. အဃိဒီးမုၢ်ကပတဲပမ့ၢ် ဟီၣ်ခိၣ်ပှၤတ့တပၢၢ်လီၤ. တၢ်လၢပှၤတ့တပၢၢ်တဂၤန့ၣ်န့ၣ် ကွၢ်လၢဟီၣ်ခိၣ်တလိၣ်အံၤန့ၣ် တပၢၢ်လၢမိၢ်တ့သးဝဲန့ၣ် ကတ့ဝဲလီၤ. အဃိဒီးလံာ် ရိမ့ၤအဆၢဒိၣ် 9 ဆၢဖိ 21 န့ၣ်တဲဝဲဒၣ်, ပှၤလၢအတ့တပၢၢ်န့ၣ် တ့တပၢၢ်လၢတၢ်လၤကပီၤအဂီၢ်, ဒီးတ့တပၢၢ်လၢတၢ်လၤကပီၤတအိၣ်ဘၣ်အဂီၢ် လၢဟီၣ်ခိၣ်တလိၣ်ဃီန့ၣ် အစိကမီၤအိၣ်ဝဲတမ့ၢ်ဘၣ်. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လီၤ. အဃိဒီး လၢပယီၤကျိာ်ဒုးကွဲးဒၣ်ရှဲ, အိုထိန်သမားသည် မြေအိုးကို ပိုင်သည်မဟုတ်။ အိုးမြေတပုံတည်းနှင့် အိုးမျက်အိုးရုပ်ကို လုပ်ပိုင်သည်မဟုတ်လော။ အဲၣ်ဒိးတဲဝဲဒၣ် ထဲဒၣ်ဟီၣ်ခိၣ်ဖိတလိၣ်အံၤလီၤ. မ့ၢ်အဲၣ်ဒိးတ့ဝဲဒၣ် တပၢၢ်လၢအဂ့ၤနာ်က့န့ၣ် ကတ့ဝဲလီၤ. တပၢၢ်လၢအတဂ့ၤနာ်က့ မ့ၢ်အဲၣ်ဒိးတ့ဝဲန့ၣ် ကတ့ဝဲလီၤ. ဘၣ်မနုၤအဃိသတးလဲၣ် ပမ့ၢ်ဒၣ်ဟီၣ်ခိၣ်လီၤ. ဘၣ်ဆၣ်ကစၢ်ယွၤအတၢ်မၤခဲလၢာ်ခဲဆ့န့ၣ် တအိၣ်ဒီးတၢ်အကမၣ်နီတဘျီဘၣ်. ကစၢ်ယွၤစ့ၢ်ကီး အဝဲအဲၣ်ဒိးဟ့ၣ်က့ၤပှၤလၢ ပမ့ၢ်ပှၤသ့ၣ်တဖၣ်လၢကအိၣ်ဒီးတၢ်မုၢ်လၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤဝဲဒၣ်လၢ ဝံယၡါယၤ 38:16 ပူၤန့ၣ် ပကထံၣ်ဘၣ်ဒၣ် အဝဲ လၢပယီၤကျိာ်ဒုန့ၣ် အဝဲကွဲးဒၣ်နီၤ, အိုထာဝရဘုရားရှင်၊ ထိုသို့သောအားဖြင့် အသက်ရှင်ရပါ၏။ ထိုအရာရှိသမျှတို့၌ ကျွန်ုပ်၏ဝိညာဉ် အသက်တည်ရပါ၏။ ကိုယ်တော်သည် အကျွန်ုပ်အနာရောဂါကို ငြိမ်းစေ၍၊ ကျွန်ုပ်အသက်ကို ရှင်စေတော်မူ၏။ တၢ်ခဲလၢာ်ခဲဆ့န့ၣ်န့ၣ် အိၣ်ဒၣ်လၢကစၢ်ယွၤ အတၢ်ဟ့ၣ်ပှၤတၢ်ခွဲးတၢ်ယာ်သ့ၣ်တဖၣ်အပူၤစ့ၢ်ကီးန့ၣ်လီၤ. လၢအကတၢၢ်တဘီန့ၣ်န့ၣ် မ့ၢ်ဝဲဒၣ် ပကဘၣ်ကွၢ်ဃီၤတၢ်ဆူကစၢ်ခရံာ်အအိၣ်, ပကဘၣ်ခါဃီၤပခိၣ်ဃါလၢတၢ်နာ်, ပကဘၣ်ဒိးအးလီၤသးလၢကစၢ်အစုပူၤ, ဒ်သိးမုၢ်ကပတဲအိၣ်ဒၣ်လၢကစၢ်အစုပူၤလီၤ. ဒီးအကတၢၢ်န့ၣ်န့ၣ် ပကဘၣ်အိၣ်စ့ၢ်ကီးဒီးတၢ်မုၢ်လၢ်န့ၣ်လီၤ. တုၤလၢပကွၢ်ဃီၤတၢ်လၢကစၢ်ခရံာ်အအိၣ်န့ၣ်န့ၣ် တနံၤညါအံၤဒ်န့ၣ် ပပာ်လီၤပသး ပကကွၢ်ဃီၤတၢ်ဆူကစၢ်ခရံာ်အအိၣ်, ပကလဲၤဝဲဒၣ်တုၤလၢနံၣ်အကတၢၢ် တုၤလၢတၢ်ဂံၢ်ဆူၣ်ဘါဆူၣ် ဒီးလၢတၢ်နာ်, ဘၣ်ဆၣ်သနာ်က့န့ၣ် ပတၢ်မုၢ်လၢ်အံၤဘၣ်တဘျီခီန့ၣ်န့ၣ် ကဲထီၣ်က့ၤဝဲဒၣ် လၢတၢ်ဘၢၣ်စၢၤန့ၣ်န့ၣ် တၢ်ကိၢ်တၢ်ဂီၤ လၢ ဒ်သိးဒီးစီၤပ့းတရူး ထံၣ်ဘၣ်ဝဲဒၣ်တၢ်လၢအခိၣ်ဃၢၤသ့ၣ်တဖၣ် တၢ်မၤသးသ့ၣ်တဖၣ်အဖီခိၣ်အသိးန့ၣ်, ဘၣ်ဘျီခီန့ၣ် ပဝဲသ့ၣ်တဖၣ် ပဒ့ဂ့ၤဒ့ဂီၤသ့, ဘၣ်ဆၣ်သနာ်က့ တနံၤညါအံၤ ပဝဲပှၤလၢအမုၢ်လၢ်တၢ်လၢကစၢ်ယွၤန့ၣ်န့ၣ် ကစၢ်ယွၤတမၤဟးဂီၤအတၢ်မုၢ်လၢ်နီတဘျီဘၣ်. ဖဲလၢပဘၣ်ကီဘၣ်ခဲအကတီၢ်န့ၣ်န့ၣ် ဘၣ်ဘျီခီန့ၣ်န့ၣ် ကစၢ်ခရံာ် ကစၢ်ယွၤပကိးထီၣ် မၤသးဒ်သိးဒီးတၢ်အစၢသ့ၣ်တဖၣ်တအိၣ်လၢပဂီၢ်, တနံၤညါအံၤတၢ်အစၢမ့ၢ်တအိၣ်လၢပဂီၢ်စ့ၢ်ကီးနာ်က့န့ၣ်န့ၣ် တနံၤညါအံၤ လၢကစၢ်ယွၤအအိၣ်ဒုးတၢ်အစၢအိၣ်စ့ၢ်ကီးန့ၣ်လီၤ. လၢကစၢ်ယွၤအအိၣ်ဒုး တၢ်အစၢအိၣ်ဝဲဒၣ်စ့ၢ်ကီးန့ၣ်လီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်မုၢ်လၢ် ပှၤတဂၤကွဲးဒၣ်လံာ်တကျိၤန့ၣ် တၢ်မနုၤလဲၣ်န့ၣ် တဲဝဲဒၣ် မဖြစ်နိုင်တဲ့အခြေအနေမှာတဲ့ မဖြစ်နိုင်တဲ့အရာကို ဖြစ်စေတာ ထာဝရဘုရားတစ်ပါးတည်းသာရှိတယ်။ တၢ်လၢပဆိကမိၣ်လၢတၢ်ကဲထီၣ်တသ့ဘၣ်အပူၤန့ၣ် တၢ်လၢအဒုးကဲထီၣ်တၢ်အကဲထီၣ်တသ့အံၤန့ၣ်န့ၣ် မ့ၢ်ဒၣ်ထဲ ပကစၢ်ယွၤလၢပဘါအီၤတဂၤပူၤလီၤ. အဃိဒီးပဝဲသ့ၣ်တဖၣ်အံၤန့ၣ်န့ၣ် လၢပတၢ်လဲၤ ပကဘၣ်မ့ၢ်ပှၤသ့ၣ်တဖၣ်လၢ ပာ်ဆူၣ်ထီၣ်ပသး ဒ်သိးပကလဲၤတၢ်လၢခါဆူမဲာ်ညါ လၢပတၢ်ပာ်ဆူၣ်ထီၣ်ဝဲန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအပာ်ဆူၣ်ထီၣ်လၢအပာ်ဖှိၣ်သးဒီးကစၢ်ယွၤလၢအမ့ၢ်တၢ်နာ်, ဒီးတၢ်ဒုးအးလီၤပသး, ဒီးပကမ့ၢ်ပှၤသ့ၣ်တဖၣ်လၢ အဒိးန့ၢ်ဘၣ်က့ၤဝဲဒၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 11 အဆၢဖိ 41 တဲဝဲဒၣ်, ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်နၤလၢအမ့ၢ်နာ်တၢ်ဒီး, လၢနမ့ၢ်နာ်တၢ်ဒီး နကထံၣ်ဘၣ်ယွၤအလၤကပီၤတမ့ၢ်ဘၣ်ဧါ. ပဘၣ်မ့ၢ်ပှၤသ့ၣ်တဖၣ်လၢ ပာ်လီၤသးကျဲမုၢ်ဆူ လၢတၢ်နာ်လၢပကလဲၤတၢ် လၢပတၢ်အိၣ်မူတၢ်လဲၤကျဲခါဆူမဲာ်ညါ. လံာ်သးသယုၢ်တၢ်အဆၢဒိၣ် 3 အဆၢဖိ 24 န့ၣ်တဲဝဲဒၣ်, ယသးစံးဝဲ, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ယွၤမ့ၢ်ယဂီၢ်, မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. တနံၤညါအံၤ ပတၢ်မုၢ်လၢ် တၢ်ခဲလၢာ်ခဲဆ့အံၤန့ၣ်န့ၣ် ကဘၣ်မ့ၢ်ဒၣ်လၢကစၢ်ယွၤအအိၣ်လီၤ. တနံၤညါအံၤဒ်သိး ပပၢ်သရၣ်ဒိၣ်, ပတၢ်အိၣ်ဖှိၣ်သရၣ် ပၢ်သရၣ်ဒိၣ်တဲဝဲဒၣ်, မုၢ်လၢ်တၢ်လၢ ပမုၢ်လၢ်အီၤတန့ၢ်အဖီခိၣ်တဂ့ၤ. ပတဘၣ်မုၢ်လၢ်တၢ်လၢပမုၢ်လၢ်အီၤတန့ၢ်အဖီခိၣ်ဘၣ်. ပကဘၣ်မ့ၢ်ပှၤသ့ၣ်တဖၣ်လၢအမုၢ်လၢ်တၢ်လၢပမုၢ်လၢ်အီၤန့ၢ်အဖီခိၣ်စ့ၢ်ကီးန့ၣ်လီၤ. အဃိဒီးတနံၤညါအံၤ လၢပတၢ်အိၣ်မူ ဒ်ပစးထီၣ်ခါထီၣ်ပကီၢ်ခါ, ဒီးပစံးလီၤဝဲဒၣ်လၢပကဘီလၢ 2023 နံၣ်လီၤလံအကဘီပူၤန့ၣ် ပစံးလီၤက့ၤဒီး ပခါထီၣ်ပကီၢ်ခါလၢ 2024, ဒီးဖဲလၢပနၢ်ဟူကစၢ်ခရံာ်အကလုၢ် ဒ်စီၤပ့းတရူးနၢ်ဟူကစၢ်ခရံာ်အကလုၢ် ဖဲလၢကစၢ်ခရံာ်ကိးအီၤအဆၢကတီၢ်ဒီး နၢ်ဟူဝဲဒီးစံးလီၤဝဲဒၣ်လၢကဘီခိၣ် လၢထံဖံးခိၣ်အခါန့ၣ် တဘၣ်တၢ်နီတမံၤဘၣ် ကွၢ်ဃီၤတၢ်ဆူကစၢ်ခရံာ်အအိၣ်. ဒ်န့ၣ်အသိးပဝဲသ့ၣ်တဖၣ် ကိးဒံနီၢ်ဂၤဒဲး ဖဲလၢ ပယူၢ်လီၤဝဲဒၣ်လၢပကဘီလၢမ့ၢ်ဝဲဒၣ် 2023, ဒီးပခါထီၣ်ပကီၢ်ခါလၢ 2024 အံၤန့ၣ်န့ၣ် ပကကွၢ်ဃီၤတၢ်ဆူကစၢ်ခရံာ်အအိၣ်လၢလၢပှဲၤပှဲၤ, လၢပကီၢ်ခါအံၤ ပကလဲၤလၢတၢ်နာ်, ဒီးပကဒုးအးလီၤက့ၤပသးလၢကစၢ်ယွၤအစုပူၤလၢလၢပှဲၤပှဲၤ, လၢကအံးထွဲကွၢ်ထွဲပၢဆှၢပှၤဒီးနဲၣ်ပကျဲ, ဒီးလၢအကတၢၢ်န့ၣ်န့ၣ် ပတၢ်မုၢ်လၢ်ခဲလၢာ်ခဲဆ့န့ၣ် ပကပာ်လီၤဒၣ်လၢ ပကစၢ်အအိၣ်, လၢမုၢ်တနံၤပကမ့ၢ်ပှၤသ့ၣ်တဖၣ်လၢအမၤန့ၢ်က့ၤတၢ် လၢလၢပှဲၤပှဲၤလၢကစၢ်ယွၤအတၢ်ကတဲာ်ကတီၤန့ၢ်ပှၤ, တၢ်ကီတၢ်ခဲဝံၤအလီၢ်ခံန့ၣ် ကစၢ်ယွၤအတၢ်ကတဲာ်ကတီၤအိၣ်လီၤ. ဒ်တၢ်လၢတဘျီဘၣ်တဘျီ တၢ်ကတိၤလၢ ဘၣ်ယသး, ဒီးတၢ်အိၣ်မူလၢ ယမၤန့ၢ်ဘၣ်တၢ်မၤလိ မ့ၢ်ဝဲဒၣ်စီၤအၤဘြၤဟၣ် စီၤအံၤစဲး ပာ်ကလုၢ်ထီၣ်က့ၤဖိန့ၣ် ကစၢ်ယွၤအိၣ်ဒီးအတၢ်တိာ် လၢပၢ်တဂၤအံၤအဂီၢ် လၢအတၢ်နာ်အဖီခိၣ် ကစၢ်ယွၤကတဲာ်ကတီၤန့ၢ်အီၤ သိဖါအနၢၤလၢ သိဖါလၢ ဘၣ်ဘျးအသး လၢတၢ်လုၢ်အဂီၢ် တၢ်ကတဲာ်ကတီၤသးလၢခီဖျိလၢသိဖါတဒူၣ်အံၤလီၤ. တနံၤညါအံၤ တၢ်ကီတၢ်ခဲတၢ်ခဲလၢာ်ခဲဆ့ တုၤလၢနနာ်ဒီးနအးလီၤနသးခဲလၢာ်ခဲဆ့န့ၣ် ကစၢ်ယွၤအတၢ်ကတဲာ်ကတီၤသိဖါလၢအနၢၤဘျးသးလၢ တၢ်ခဲကျါန့ၣ် အိၣ်ကတဲာ်ကတီၤပာ်စၢၤသးလၢပဂီၢ်လီၤ. ဒီးတၢ်ခဲလၢာ်ခဲဆ့ ကဘၣ်လီၤဘၣ်စးဝဲဒၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပုၢ်သရၣ်ဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤဒီးဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါအဃိလီၤ. အခဲအံၤန့ၣ် ပကနၢ်ဟူဘၣ် တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်တယုၢ်န့ၣ်လီၤ. စံးဘျုးဘၣ် ပဒီပုၢ်ဝဲၢ် သူၣ်ဘီၣ်သးစၢ်ကိးဂၤဒဲး လၢတနံၤညါအံၤ စံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးပဒီပုၢ်ဝဲၢ်ကိးဂၤဒဲး လၢအဒ့သကိးတၢ်, လၢအဆှၢပှၤလၢတၢ်ဒ့ လၢမၤလၤကပီၤကစၢ်ယွၤ, စံးဘျုးဘၣ်သုဒိၣ်မးန့ၣ်လီၤ. ဒီးခဲအံၤန့ၣ် ပလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤအံၤ ပှၤလၢကဆှၢပှၤလၢတၢ်ထုကဖၣ်ဒ်န့ၣ်မ့ၢ်ဝဲဒၣ် ပဝဲသရၣ်စၣ်စံန့ၣ်လီၤ. ဒီးပအိၣ်စ့ၢ်ကီးဒီး တၢ်ထုကဖၣ် တၢ်ပာ်ဖျါတနီၤစ့ၢ်ကီးန့ၣ်လီၤ. တနံၤညါအံၤန့ၣ် လၢပှၤချုးန့ၢ်နုာ်အိၣ်ဖျဲၣ်ဆၢက့ၤသ့ၣ်တဖၣ်အကျါ, ဒီးပသ့ၣ်ညါဘၣ်လၢပ ညါမုၢ် Green, ညါမုၢ် Green အဝဲဒၣ်လၢဘူၣ်သကိးဘါသကိးတၢ်ဒီးပှၤထီဘိလီၤ. လၢဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ် ညါမုၢ် Green တနံၤညါ 27 သီန့ၣ်ဒီး အဝဲချုးန့ၢ်နုာ်အိၣ်ဖျဲၣ်ဆၢက့ၤလီၤ. အဃိဒီးပကသ့ၣ်နီၣ်ဘါထုကဖၣ် ဒီးဆၢဂ့ၤဆှါဘၣ်စ့ၢ်ကီးန့ၣ်တက့ၢ်. ဒီးပှၤလၢအချုးန့ၢ်နုာ်အိၣ်ဖျဲၣ်ဆၢက့ၤအဂုၤအဂၤသ့ၣ်တဖၣ် လၢပတပာ်ဖျါထီၣ်အမံၤ လၢပတသ့ၣ်ညါထွဲအိၣ်အါမးလီၤ. ပှၤလၢအချုးန့ၢ်နံၣ်သးခုသ့ၣ်တဖၣ်အဂီၢ်စ့ၢ်ကီးန့ၣ် ပသရၣ်ကကဘါထုကဖၣ်စ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒီး ပဒီပုၢ်ဝဲၢ်တနီၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်လီၤ. လၢပဒီပုၢ်ဝဲၢ်ခွါလၢအမ့ၢ်ဝဲဒၣ် စီၤလီၢ်အဲၣ်ဖိ, စီၤလီၢ်အဲၣ်ဖိ အဝဲဒၣ်ဒ်န့ၣ် အခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒီး ဘၣ်ဃးဒီးကလ့ၢ်အတၢ်ဆူးတၢ်ဆါလီၤ. အိၣ်လၢန့ၣ်ပၠံၤတီၣ်တၢ်ဆါဟံၣ်, ဒီးဘၣ်သ့အကလ့ၢ်န့ၣ်အိၣ်ဝဲဒၣ်ခံဘျီလံ. ဘၣ်ဆၣ်သနာ်က့ဒီး အဆံၣ်န့ၣ်တထွါထီၣ်ဒံးဘၣ်. အဃိသတးန့ၣ် ဒ်သိးဒီးဆံၣ်ကထွါထီၣ် ဒီးကဘၣ်လီၢ်ဘၣ်စးအဂီၢ်စ့ၢ်ကီးန့ၣ် ဒူၣ်ဖိထၢဖိသ့ၣ်တဖၣ်လိၣ်ဘၣ်ဝဲတၢ်ထုကဖၣ်လီၤ. အခဲအံၤအိၣ်လၢန့ၣ်ပၠံၤတီၣ် တၢ်ဆါဟံၣ်န့ၣ်လီၤ. အမံၤစီၤလီၢ်အဲၣ်ဖိ, သ့ၣ်နီၣ်ဘါထုကဖၣ် လၢပဒီပုၢ်ဝဲၢ်ခွါတဂၤအံၤအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်စ့ၢ်ကီးဒံး ပသရၣ်အဲၣ်ဘလူးစ့ အဝဲစ့ၢ်ကီးလၢတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်, ဒီးပပုၢ်ဒ့မုၣ်နီၢ်သ့ၣ်တၢ်ဆူၣ်, သ့ၣ်တၢ်ဆူၣ် အဝဲဒၣ်ပသရၣ်လဲၤကဘါထုကဖၣ်သ့ၣ်ညါလီၤ. သ့ၣ်ညါလၢအိၣ်လၢတၢ်ဆါဟံၣ် ဒီးတၢ်ဆူးတၢ်ဆါ အဝဲဒၣ်လၢဘၣ်တူၢ်ဘၣ်ခီၣ်ဘၣ်ဝဲ ကစၢ်ကဆိၣ်ဂ့ၤ ဒီးဟ့ၣ်ဒံးအီၤတၢ်ဂံၢ်တၢ်ဘါခူသူၣ်. ဒ်န့ၣ်အသိး ပတံစၣ်သ့, တံစၣ်သ့ လၢအမ့ၢ်ဝဲဒၣ်ပပုၢ်သရၣ်စ့လွဲ အပၢ်စ့ၢ်ကီးန့ၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး နီၢ်ခိတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါလၢမၤတံာ်တာ်အီၤ, အဃိဒီးသ့ၣ်နီၣ်ဘါထုကဖၣ်လၢပတံစၣ်သ့အဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂုၤအဂၤသ့ၣ်တဖၣ်, ဒီးတၢ်သကွံာ်ကညးလၢ လီၤဆီသ့ၣ်တဖၣ် ဒ်ပသရၣ်သ့ၣ်ညါဝဲအသိး, ဒီးဒ်သးမုၢ်စီဆှံထိးဘၣ် ပဝဲသရၣ်လၢကဘါထုကဖၣ်တၢ်အသိး, ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးအဆိကတၢၢ် ပကရူသကိးပမီထိၣ် ကစၢ်အကလုၢ်ကထါလၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢ, ဝံၤဒီး ဖံးလီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပဝဲသရၣ်စၣ်စံ လၢဆှၢတီခိၣ်ရိၣ်မဲပှၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ မၤဖျါကယဲၢ် ဃ့ဘါထုကဖၣ်. ယွၤပပၢ်စီဆှံဧၢ, လၢပသးဒီဖျၢၣ် ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မးန့ၣ်လီၤ. 2024 ပလဲၤခီဖျိအီၤလၢ ဒီတလါညါန့ၣ်ဒီး ကစၢ်ဆှၢပှၤ တသီဘၣ်တသီ တသီဘၣ်တသီ, ပတုၤဃီၤလၢတနံၤအံၤ မ့ၢ်ဝဲဒၣ် 27 သီတသီလၢကစၢ်အဘျုး အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ပှဲၤဒီးကစၢ်အတၢ်အဲၣ်အတၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢပဂံၢ်ပဘါ လၢပတၢ်ဆိကမိၣ်န့ၣ်ဒီး ပလဲၤခီဖျိအီၤတန့ၢ်တသ့ဘၣ်. မ့ၢ်ဒၣ်လၢကစၢ်အတၢ်အဲၣ်ပှၤ, ကစၢ်အတၢ်ဆှၢတၢ်တွၤပှၤအဃိဒီး ပလဲၤခီဖျိအီၤန့ၢ်ခီဖျိအီၤသ့, လၢဆၢကတီၢ် တၢ်အိၣ်သးအလွဲၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် ကစၢ်စိာ်ဆှၢပှၤပှဲၤဒီးကစၢ်အဘျုးအဖှိၣ်လီၤလိၢ်လီၤလးသ့ၣ်တဖၣ်, ကစၢ်မၤတီကလုၢ်လီၤတံၢ်လီၤဆဲး, ကစၢ်အဘျုးအသီအသီသ့ၣ်တဖၣ်အိၣ်ဝဲကိးဂီၤဒဲး လၢပဝဲလၢအမ့ၢ်ဖိအဂံၢ်စၢ်ဘါစၢ်သ့ၣ်တဖၣ်အဂီၢ်အဃိပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. လၢပဝဲဒုတမ့ၢ်ဘၣ်, ပတကြၢးတဘၣ်ဒီးကစၢ်အတၢ်အဲၣ်, ကစၢ်အတၢ်ဆိၣ်ဂ့ၤဆိၣ်ဝါနီတဂၤဘၣ်. ပမ့ၢ်ပှၤလၢဂံၢ်စၢ်ဘါစၢ်လၢကစၢ်အခီၣ်ထံးမဲာ်ညါ, လၢပှဲၤမးဒီးတၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်န့ၣ်လီၤ. ဘၣ်ဆၣ်ပၢ်ဧၢ, ပစံးဘျုးနၤဒိၣ်မး လၢနတၢ်အဲၣ်ဒိၣ်အဃိန့ၣ်ဒီး နဟ့ၣ်က့ၤပှၤလၢဖိအလီၢ်, ခီဖျိပှၤယ့ၣ်ၡူးခရံာ်ဟဲဒီးတူၢ်တၢ်လၢပဂီၢ် ပှ့ၤက့ၤပှၤလၢအသွံၣ်စီဆှံ, ဒီးပာ်တ့ၢ်န့ၢ်ပှၤသးစီဆှံကစၢ်လၢကအိၣ်ဒီးပှၤ, နဲၣ်ပှၤသိၣ်လိပှၤ, အဃိပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. အါန့ၢ်ဒိၣ်န့ၢ်အနံၤန့ၣ်ဒီး ပစံးဘျုးကစၢ်လၢ ကစၢ်အိၣ်ဒီးဖိခွါယ့ၣ်ၡူးခရံာ် လၢကဒိကနၣ်ပတၢ်ထုကဖၣ်ဒီးဘိးဘၣ်သ့ၣ်ညါက့ၤကစၢ် လၢပတၢ်အဲၣ်ဒိၣ်သ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပကွၢ်ကဒါက့ၤအဘူးကတၢၢ်တနၤအံၤအတၢ်မံန့ၣ်လီၤ. ကစၢ်ပူၣ်မံပှၤ, တဒုးမံပှၤလၢတၢ်မံလီၤထူလီၤယိာ်ဒံးဘၣ်. ကစၢ်ဒုးပၢၢ်ထီၣ်ကဒါက့ၤပှၤ လၢပကထံၣ်ဘၣ်ဒ်မုၢ်နံၤဃံလၤအသီတနံၤ, လၢပကဘၣ်အိၣ်မူလဲၤခီဖျိကဒီးအဃိပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးလၢမုၢ်ဂီၤအဃံလၤဒ်သိးအံၤဒၣ်လဲာ်န့ၣ်ဒီး လၢကစၢ်အခီၣ်ထံးမဲာ်ညါ လၢကစၢ်အတၢ်လုၢ်ဟံၣ်စီဆှံပူၤ, ပန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ် လၢပကရ့လိာ်မုာ်လိာ်ဘၣ်ပသးဒီးကစၢ်, နၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ လၢမုၢ်တဂီၤအံၤခီဖျိပပုၢ်သရၣ် တၢ်ဟ့ၣ်ခီဟ့ၣ်နီၤ လၢပကဘၣ်မ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်နာ်ကစၢ်ယွၤအပူၤလီၤ. တၢ်အိၣ်သးတၢ်မၤအသးသ့ၣ်တဖၣ် အိၣ်ဝဲအါမးလၢကဒုးယံၤပှၤဒီးကစၢ် ဒီးကမၤကလ့ပစီပတၢ်စူၢ်တၢ်နာ်သ့ၣ်တဖၣ်န့ၣ်လီၤ. အဃိဒီးပၢ်ဧၢ, ပစံးဘျုးကစၢ်ဒိၣ်မးလၢကစၢ်ကတဲာ်ကတီၤစ့ၢ်ကီးန့ၢ်ပှၤ မုၢ်တဂီၤအံၤ ကစၢ်ကလုၢ်ကထါတၢ်မ့ၢ်တၢ်တီ လၢပကမၤလီၤတံၢ်က့ၤပတၢ်စူၢ်တၢ်နာ်ဒီးလဲၤသကိးတၢ်ဒီးကစၢ်တုၤလၢတၢ်လၢတၢ်ပှဲၤအဃိပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤက့ၤပပုၢ်သရၣ် လၢတၢ်ဟ့ၣ်ခီဟ့ၣ်နီၤ ကစၢ်ဖှူတ့ၢ်လံအီၤလၢကစၢ်သးစီဆှံစိကမီၤဒီး ကစၢ်ကသူဒံးအီၤအါန့ၢ်ဒိၣ်န့ၢ်ဒံးအလီၢ်, ဃုာ်ဒီးအဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပစံးဘျုးကစၢ်လၢပအိၣ်ဒီးပဒီပုၢ်ဒီဝဲၢ် ပခိၣ်ပနၢ် မိၢ်ပၢ်သရၣ်သမါသ့ၣ်တဖၣ် လၢပကဘူၣ်သကိးဘါသကိးဘၣ်ကစၢ်, တၢ်လီၢ်တၢ်ကျဲမ့ၢ်တဒ်သိး, တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်, လၢကစၢ်တဂၤဃီ ယွၤတဂၤဃီအမဲာ်ခီၣ်ထံးမဲာ်ညါ ပတီၢ်လီၤဘၣ်ဒံး, ပန့ၢ်ဘၣ်တၢ်ခွဲးတၢ်ယာ်လၢပကနၢ်ဟူဘၣ်ကစၢ်ကလုၢ်ကထါ, ဒီးတကးဘၣ် ပန့ၢ်ဘၣ်တၢ်ခွဲးတၢ်ယာ်လၢပကဘူၣ်ဘၣ်သ့ၣ်ညါဘၣ်ကစၢ် လၢပဂံၢ်ပကျိၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဒီပုၢ်ဒီဝဲၢ်တနီၤအဂီၢ်ဒုးကမ့ၢ်မုၢ်နၤယိာ်, တနီၤအဂီၢ်ဒုးကမ့ၢ်မုၢ်ဆါ တၢ်ဖံးတၢ်မၤ, တနီၤအဂီၢ်ဒုးကမ့ၢ်ဟါခီလီၤလၢ ဟဲက့ၤလၢတၢ်ဖံးတၢ်မၤလၢတၢ်အိၣ်ဘှံးအိၣ်သါလီၤ. တၢ်ဆၢကတီၢ်မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ် ပစံးဘျုးကစၢ်ဒိၣ်မး လၢပအိၣ်ဘၣ်လၢကစၢ်အခီၣ်ထံးမဲာ်ညါဒ်သိးအံၤအဃိ ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီပုၢ်ဒ့မုၣ်သရၣ်မုၣ်လၢရၤလီၤန့ၢ်ပှၤတၢ်ကလုၢ်ကထါ လၢတၢ်သုးကျဲၤကတဲာ်ကတီၤ ကစၢ်ကလုၢ်ကထါ ခီဖျိစဲးဖီကဟၣ်လီၤ. ကစၢ်သူအီၤလံ, ကစၢ်ကသူအီၤဂ့ၤန့ၢ်ဒိၣ်န့ၢ်ဒံးအလီၢ်, ကစၢ်ကဆိၣ်ဂ့ၤအီၤထူထူတီတီလၢသးသမူတၢ်လဲၤအတၢ်တိာ်တၢ်ပညိၣ် တၢ်ကွၢ်စိကစၢ်ကမၤလၢမၤပှဲၤန့ၢ်ဘၣ်န့ၣ်တက့ၢ်. ဃုာ်ဒီးပုၢ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ် ကစၢ်ကဆိၣ်ဂ့ၤအီၤ ကစၢ်ကသူအီၤ, ပပုၢ်လၢဆှၢပှၤလၢတၢ်သးဝံၣ်လၢတၢ်ဒ့ ကစၢ်ကဆိၣ်ဂ့ၤအီၤ ကစၢ်ကသူအီၤအါန့ၢ်ဒိၣ်န့ၢ်ဒံးအလီၢ်, မ့ၢ်ပှၤသးစၢ်သ့ၣ်တဖၣ်လီၤ. ပူၤဖျဲးလၢတၢ်လ့ပစီတၢ်အၢတၢ်သီအက့ၢ်အဂီၤကလုာ်မျိုး, ဒ်န့ၣ်အသိးပအိၣ်ဒီးပသူၣ်စၢ်သးဘီၣ်သ့ၣ်တဖၣ်လၢမုၢ်တဂီၤအံၤဟ့ၣ်ထီၣ်တၢ်လၢ်လၢအအိၣ်ဒီးလၢတၢ်စံးထီၣ်ပတြၢၤကစၢ်လၢကလုာ်ဖိလၢအမုာ်အဃိ, ပဘါထုကဖၣ်ဆၢဂ့ၤဆၢဝါက့ၤ ပပုၢ်သ့ၣ်တဖၣ် လၢတၢ် မၤလၤကပီၤကစၢ်ဒ်သိးအံၤအဃိန့ၣ်ဒီး ကဒိးဘၣ်စ့ၢ်ကီးတၢ်လၤကပီၤလၢကစၢ်, ပပုၢ်သူၣ်စၢ်သးဘီၣ်အိၣ်ဒံးတနီၤလၢဟဲတတုၤလၢကစၢ်အတၢ်လုၢ်စီဆှံပူၤအိၣ်ဒံးဝဲအါမး, ကစၢ်ဆိၣ်ဂ့ၤက့ၤဒံးအဝဲသ့ၣ်တဖၣ်, ကသ့မ့ၢ်ပှၤသ့ၣ်တဖၣ်လၢ ပာ်လုၢ်ပာ်ပှ့ၤလိာ်သး ပာ်လုၢ်ပာ်ပှ့ၤတၢ်ဆၢကတီၢ်လၢအအိၣ်ဒီးအီၤ လၢသးစၢ်ဒ်အမုၢ်နံၤကသ့ၣ်နီၣ်ထီၣ်က့ၤပှၤလၢတ့လီၤမူမၤလၤကပီၤကစၢ်န့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤဖိလံၤသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒုးသရၣ်ဟ့ၣ်သါလၢတၢ်တီခိၣ်ရိၣ်မဲ ကစၢ်သူတ့ၢ်လံအီၤ ကစၢ်ကသူအီၤအါန့ၢ်ဒိၣ်န့ၢ်ဒံးအလီၢ်, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဘါထုကဖၣ်ဆၢဂ့ၤဆၢဝါက့ၤ ကစၢ်ဆိၣ်ဂ့ၤအီၤထူးထူးတီၤတီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, မုၢ်တဂီၤအံၤပစံးဘျုးကစၢ်ဒိၣ်မး လၢပန့ၢ်ဘၣ်ဒံးတၢ်ခွဲးတၢ်ယာ်လၢပကဘါထုကဖၣ်ဆၢဂ့ၤဆၢဝါလိာ်သကိးဘၣ်ပသး လၢပဒီပုၢ်ဒီဝဲၢ်လၢအိၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်န့ၣ်လီၤ. လၢအကျါန့ၣ်ဒီးပတဂီၤအံၤ ပညါမုၢ်ကရံနီၢ်ကစၢ်ဒၣ်ဝဲချုးန့ၢ်နံၤအိၣ်ဖျဲၣ်ဆၢက့ၤ လၢကစၢ်အတၢ်ဆိၣ်ဂ့ၤဆိၣ်ဝါအဃိဒီး အဝဲဒၣ်ချုးန့ၢ်ဘၣ်ပှဲၤဒီးတၢ်သူၣ်ခုသးခု, တၢ်သူၣ်မံသးမုာ် ကစၢ်ဆိၣ်ဂ့ၤအီၤသးသမူအတၢ်လဲၤ ဒ်နံၣ်လီၢ်လံၤခီဖျိတ့ၢ်ပှဲၤဒီးကစၢ်အဘျုးအသိး နံၣ်အသီလါအသီလၢကဟဲခီဖျိဝဲ, ကစၢ်ကစိာ်ဆှၢအီၤ ကခီဖျိဘၣ်ပှဲၤဒီးကစၢ်အဘျုးအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ပလိၣ်ကစၢ်အတၢ်မၤစၢၤဒိၣ်နီၢ်မးန့ၣ်လီၤ. ယွၤပကစၢ်ဧၢ, တမ့ၢ်ထဲပညါမုၢ်ကရံတဂၤဘၣ်, ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤအံၤကအိၣ်ဝဲအါမး, တနီၤကမ့ၢ်ပှၤလၢသ့ၣ်ညါဆၢက့ၤကစၢ်အဘျုးအဖှိၣ်ဒီးတၢ်စံးထီၣ်ပတြၢၤကစၢ်, တနီၤဒ်ဒီးကမ့ၢ်ပှၤလၢတသ့ၣ်ညါထူသ့ၣ်ညါယွၤအိၣ်ဒံးဒၣ်လၢ တၢ်စူၢ်ကမၣ်နာ်ကမၣ်အပူၤသ့ၣ်တဖၣ်လီၤ. ကစၢ်သိၣ်လိစ့ၢ်ကီးပှၤလၢတသ့ၣ်ညါဒံးကစၢ်သ့ၣ်တဖၣ်, ကစၢ်ကအိးထီၣ်က့ၤ သူၣ်အမဲာ်သးအတြၢၤလၢကထံၣ်ကစၢ်လၤကပီၤဒီးဂံၢ်က့ၤအမုၢ်နံၤ ဒိးန့ၢ်သးကူၣ်တၢ်သ့လၢကစၢ်, ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးတလါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤတဂၤဒီးကိးဂၤဒဲး ကသးခုဘၣ်ဝဲလၢချုးန့ၢ်ဘၣ်အနံၤအိၣ်ဖျဲၣ်ဆၢက့ၤ, ဒီးကသးခုဘၣ်ဒံးလၢကစၢ်ပာ်မူဒံးအီၤ, လၢကမူဒီးမၤလၤကပီၤဘၣ်ဒံးကစၢ်အဂီၢ် ပလိၣ်ကစၢ်တၢ်မၤစၢၤ တၢ်လၢအလိၣ်ကြၢးဒီးအီၤ, ကစၢ်မၤပှဲၤတ့ၢ်လံ ကစၢ်ကမၤပှဲၤဂ့ၤန့ၢ်ဒိၣ်န့ၢ်ဒံးအလီၢ်, ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. ဒ်န့ၣ်အသိးပှၤလၢချုးန့ၢ်နံၣ်သးခုသ့ၣ်တဖၣ်စ့ၢ်ကီး ဘါထုကဖၣ်ဆၢဂ့ၤဆၢဝါက့ၤလီၤ. ဆိၣ်ဂ့ၤက့ၤ ပှၤတနီၤကမ့ၢ်တနံၣ်, ဒီးတနီၤကမ့ၢ်ခံနံၣ် အနံၣ်တဖၣ်အနံၣ်ကအိၣ်ဝဲလီၤ. ဘါထုကဖၣ်ဆၢဂ့ၤဆၢဝါက့ၤပှၤလၢချုးန့ၢ် တၢ်တ့တၢ်ဖျီအနံၣ်သးခုသ့ၣ်တဖၣ်စ့ၢ်ကီး ကသးခုဘၣ်ဒံးဝဲအဝဲသ့ၣ်တဖၣ် ဒ်စးထီၣ်အမုၢ်နံၤဒီးတၢ်အဲၣ်အသိး ကလဲၤသကိးလၢတၢ်အဲၣ်တၢ်နၢ်ပၢၢ်လိာ်သးတုၤလၢတၢ်လၢတၢ်ပှဲၤတစု အဒိၣ်ကတၢၢ်ခီဖျိစးထီၣ်အမုၢ်နံၤလၢတၢ်အဲၣ်တကးဘၣ် ပာ်ဖှိၣ်ထီၣ်အသးလၢကစၢ်အခီၣ်ထံးမဲာ်ညါ လၢတၢ်နာ်တမံၤဃီဒီးလၢတၢ်ပာ်ထီၣ်ကစၢ်လၢအမဲာ်ညါအသိးန့ၣ်ဒီး ကစၢ်ကဆိၣ်ဂ့ၤအီၤ ကစၢ်ကလဲၤတၢ်လၢအမဲာ်ညါ ကစၢ်ကခိးတြီကွံာ်တၢ်အၢတၢ်သီလၢကဟဲဘၣ်အီၤသ့ၣ်တဖၣ်ဒီး အဝဲသ့ၣ်တဖၣ်ကသးခုဘၣ်ဒံး လၢသူၣ်ထီၣ်ဘၣ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအဃိန့ၣ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပထံပကီၢ်တဘ့ၣ်န့ၣ်လီၤ. ပထံပကီၢ်တဘ့ၣ် ခီဖျိထံကီၢ်အတၢ်ဟူးတၢ်ဂဲၤအဃိ, ပပှၤကလုာ်မ့ၢ်ဂ့ၤ, ကလုာ်ဒူၣ်ဖိသ့ၣ်တဖၣ်မ့ၢ်ဂ့ၤ, ထံဖိကီၢ်ဖိသ့ၣ်တဖၣ်မ့ၢ်အိၣ်လၢတၢ်သုးလီၢ်သုးကျဲန့ၣ်လီၤ. ပၢ်ယွၤဧၢ, ပဝဲဒ်န့ၣ်ဒီး ပအိၣ်ဘၣ်မုာ်မုာ်ခုၣ်ခုၣ်လီၤ. တၢ်မၤပျံၤမၤဖုးဒုးအိၣ်ဝဲ, ဘၣ်ဆၣ်သနာ်က့ဒီး ပလဲၤခီဖျိအီၤသ့လၢကစၢ်အတၢ်ဆိၣ်ဂ့ၤလီၤ. မ့မ့ၢ်ပဒီပုၢ်ဒီဝဲၢ်တနီၤဘၣ်အိၣ်လၢတၢ်ခဲကျါ, ဘၣ်အိၣ်လၢပစိၤကျါ, တၢ်ဃၣ်ကျါ, တၢ်ဂိၢ်တၢ်ခုၣ်, တနီၤဒၣ်လဲာ်မူခိၣ်တၢ်စူၤထံအါဒိၣ်မး. အဃိဒီးပၢ်ဧၢ, ကတဲာ်ကတီၤက့ၤဆိၣ်ဂ့ၤက့ၤ ပဒီပုၢ်ဒီဝဲၢ်လၢ ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ဘၣ်အိၣ်လၢတၢ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီး ကဲထီၣ်ဘၣ်လၢၢ်တဃီကတီၢ် လုၢ်အီၣ်လုၢ်အီဒုးကူဒုးသိးဘၣ်စ့ၢ်ကီးန့ၣ်တက့ၢ်. ပှၤလၢအိၣ်လၢတၢ်သုးလီၢ်သုးကျဲဒီးတုၤလၢခူဒိၣ်ဝ့ၢ်ထီမ့ၢ်ဂ့ၤ, တုၤလၢထံဆၢကီၢ်ဆၢမ့ၢ်ဂ့ၤ, တုၤလၢဒူဂၤသဝီဂၤလၢအိၣ်ဘၣ်လၢတၢ်ဘံၣ်တၢ်ဘၢအလီၢ်သ့ၣ်တဖၣ်စ့ၢ်ကီး သုတသးပ့ၤနီၣ်အတၢ်အိၣ်မူတဂ့ၤ. မ်ကအိၣ်မူတၢ်အိၣ်မူလၢဘၣ်ကစၢ်အသး ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤလၢအဘၣ်ထွဲဒီးအီၤသ့ၣ်တဖၣ်အဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဘါထုကဖၣ်လၢထံကီၢ်တၢ်သဘျ့အဂီၢ်လီၤ. ပပှၤကလုာ်ကလုာ်ဒူၣ်ဖိလၢထံဖိကီၢ်ဖိလၢပၢၢ်ဆၢတၢ်သ့ၣ်တဖၣ်စ့ၢ်ကီး မ်ကမ့ၢ်ပှၤသ့ၣ်တဖၣ်လၢပၢၢ်ဆၢတၢ်လၢတၢ်ဘၣ်ကစၢ်အသး ဟးဆှဲးတၢ်အၢတၢ်သီအက့ၢ်အဂီၤကလုာ်မျိုးမျိုး ဒီးခီဖျိလၢတၢ်ဟးဆှဲးတၢ်အၢတၢ်သီဒီးအိၣ်လၢတၢ်ပီၢ်ယၢ်လီၤက့ၤသးဒီး ဆီၣ်လီၤသးလၢကစၢ်ခီၣ်ထံးမဲာ်ညါ လဲၤတၢ်လၢတၢ်ဘၣ်ကစၢ်အသးအကျဲအဃိန့ၣ်ဒီး ကစၢ်ကစံးအီၤ, တၢ်ဒုးသုအိၣ်ဝဲအံၤတမ့ၢ်သုတၢ်ဒုးဘၣ်, မ့ၢ်ယတၢ်ဒုးလီၤ. ဒ်ကစၢ်စံးစီၤယဟိၡဖးအသိး ပလိၣ်ကစၢ်တၢ်မၤစၢၤလီၤ. မုၢ်မဆါတနံၤပှၤလၢအပူထီၣ်တၢ်သ့ၣ်တဖၣ် ဒီးပဒီပုၢ်ဒီဝဲၢ်လၢ အပၢၢ်ဆၢတၢ်သ့ၣ်တဖၣ်န့ၣ်ဒီး အါတက့ၢ်တၢ်အိၣ်မူပထံၣ်ဘၣ်မ့ၢ်တၢ်အိၣ်မူလၢလီၤထွံလီၤယွၤလၢတၢ်အူတၢ်အီၣ်သ့ၣ်တဖၣ်အဃိပၢ်ဧၢ, မ့ၢ်တၢ်သးအုးဒိၣ်မး, ဘၣ်ဆၣ်ပမၤတသ့ဘၣ်. ပဘါထုကဖၣ်လီၤ. ဆၢဂ့ၤဆၢဝါလီၤ ကစၢ်ဆိၣ်ဂ့ၤက့ၤအီၤတက့ၢ်. သုးမုၢ်ဒိၣ်တဖုလၢအဂုာ်စိဂုာ်ကမီၤ ပၢဆူၣ်ပၢစိးတၢ် မၤကီမၤခဲတၢ်တဖုစ့ၢ်ကီး ပၢ်ဧၢ, ဆိၣ်ဂ့ၤက့ၤအီၤ ဒ်သိးကအိၣ်က့ၤဒီးသးလၢအထံၣ်က့ၤတၢ်လၢအကပီၤတဖၣ် အိၣ်ဒီးတၢ်ပီၢ်ယၢ်လီၤက့ၤသး ပလိၣ်ကစၢ်တၢ်မၤစၢၤဒိၣ်နီၢ်မးစ့ၢ်ကီးန့ၣ်လီၤ. ယွၤပကစၢ်ဧၢ, ခီဖျိပထံပကီၢ်တၢ်အိၣ်သးဒ်သိးအံၤအဃိန့ၣ်ဒီး ပှၤလၢဘၣ်လဲၤခီဖျိဒီးတၢ်ဆူးတၢ်ဆါသ့ၣ်တဖၣ်အဂီၢ် ကီခဲဒိၣ်မး, တနီၤဒၣ်လဲာ်ကသံၣ်ကသီတအိၣ်ဘၣ်, ဘၣ်အိၣ်လၢသုးခီၣ်ထံးဝၣ်ခီၣ်ထံး သးသမူဘၣ်လီၤမၢ်ကွံာ်လၢတၢ်ကလီကလီအိၣ်ဝဲလီၤ. ဘၣ်ဆၣ်ပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်တဖၣ် တဂၤဘၣ်တဂၤ လၢကမၤန့ၢ်ဘၣ်က့ၤကသံၣ်ကသီခီဖျိကစၢ်အတၢ်ဆိၣ်ဂ့ၤဆိၣ်ဝါ လၢသ့ၣ်ဂံၢ်ဝၣ်စဲမ့ၢ်ဂ့ၤ ထံခုၣ်တလၢခီတၢ်လၢကစၢ်အစိကမီၤအဃိ ကဘၣ်လိာ်ဖိဒီးတၢ်ဆါဘူးက့ၤဘျါက့ၤအဂီၢ် ပလိၣ်ကစၢ်အတၢ်မၤစၢၤလီၤ. လၢပှၤဘၣ်ဆူးဘၣ်ဆါအကျါန့ၣ်ဒီး မုၢ်တဂီၤအံၤ ပဒီပုၢ်ဝဲၢ်စီၤလီၤအဲၣ်ဖိအနီၢ်ကစၢ်ဒၣ်ဝဲလီၤ. အဝဲဘၣ်လဲၤခီဖျိဒီး တၢ်ဆူးတၢ်ဆါလၢမ့ၢ်ဂုာ်အစုၣ်အပျၢ်ဒီးကလ့ၢ် ဘၣ်ဒိဝဲဒၣ်ခံဖျၢၣ်လၢာ်လီၤ. ခီဖျိလၢကလ့ၢ်ဘၣ်ဒိအဃိဆံးတထီၣ်ဘၣ်. အဃိဒီးပၢ်ဧၢ, ဘါထုကဖၣ်ဆၢဆိဝဲက့ၤလၢကလ့ၢ်လၢဘၣ်တၢ်မၤကဆှီက့ၤအီၤ, ခဲအံၤဝဲဘၣ်အိၣ်လၢန့ၣ်ပၠံၤဒီးတၢ်ဆါဟံၣ်, အဃိဒီးပၢ်ဧၢ, တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ကအိၣ်အါမးဒီးမ့ၢ်ဒ်ဒၣ်ဖိသၣ်လီၤ. အဃိဘါထုကဖၣ်ဆၢဆိဝဲက့ၤ ကစၢ်ဆိၣ်ဂ့ၤက့ၤဖိတဂၤအံၤ, ကစၢ်ကသးအိၣ်ဒံးအီၤ, ဒီးကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤလၢအဝဲဒၣ်အဂီၢ်, ခီဖျိကစၢ်အကလုၢ်စီဆှံသ့ၣ်တဖၣ်အတၢ်ကဟုကယာ်အဃိဒီး အဝဲကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးကလ့ၢ်တၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤ ဒီးအဝဲဒၣ်ကဒိးန့ၢ်က့ၤတၢ်သူၣ်ခုသးခုတၢ်သူၣ်မံသးမုာ်ဒီး အိၣ်မူက့ၤလၢကစၢ်အလၤကပီၤအဂီၢ်, ဘါထုကဖၣ်ဆၢဆိဝဲက့ၤ ဖိဆံးဖိတဂၤလၢကစၢ်ဆိၣ်ဂ့ၤအီၤ လၢတၢ်လဲၤခီဖျိဒ်သိးအံၤအပူၤဒၣ်လဲာ် မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်ဒ်ကအိၣ်ဒီးတၢ်ဘၣ်ယိၣ်ဘၣ်ဘှီန့ၣ်လီၤ. ဘၣ်ဆၣ်ပၢ်ဧၢ, တၢ်လၢတသ့ဒီးပှၤကညီဒ်အိၣ်အါမးလီၤ. တၢ်လၢတသ့ဒီးကစၢ်တအိၣ်နီတမံၤဘၣ်. ကစၢ်ကတဲာ်ကတီၤ ဆိၣ်ဂ့ၤဒီးမၤလၢမၤပှဲၤဒီးမၤဘူၣ်မၤဘျါန့ၢ်ဘၣ်က့ၤ ဖိတဂၤအံၤ အတၢ်ဆူးတၢ်ဆါစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢဘၣ်လဲၤခီဖျိဒီးတၢ်ဆူးတၢ်ဆါလၢကလ့ၢ်အတၢ်ဆါန့ၣ်ဒီးအိၣ်ဝဲအါမးလီၤ. တမ့ၢ်လၢတၢ်စုၣ်တၢ်ပျၢ်ဘၣ်, မ့မ့ၢ်တခီခီဖျိကလ့ၢ်အဂံၢ်အဘါစၢ်အဃိ လၢာ်အိၣ်တနီၤ, တနီၤဂံၢ်ဘါစၢ်အဃိဘၣ်သ့ဝဲအိၣ်တနီၤ, အဃိပၢ်ဧၢ, ကတဲာ်ကတီၤတနီၤဒၣ်လဲာ်ဘၣ်ကွဲးထုးထီၣ်ဝဲ အဃိပၢ်ဧၢ, သးကညီၤဆိၣ်ဂ့ၤက့ၤပှၤလၢဘၣ်လဲၤခီဖျိဒီးကလ့ၢ်အတၢ်ဆူးတၢ်ဆါသ့ၣ်တဖၣ်တဂၤဒီးကိးဂၤဒဲး, လၢပှၤနစၤရ့းဖိယ့ၣ်ၡူးအမံၤဘါထုကဖၣ်ဆၢဆိဝဲက့ၤလၢကစၢ်ကမၤဘူၣ်မၤဘျါန့ၢ်ဘၣ်က့ၤ တၢ်ဆူးတၢ်ဆါသ့ၣ်တဖၣ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပသးအိၣ်ဘါထုကဖၣ်လၢပဒီပုၢ်ဝဲၢ်သရၣ်အဲၣ်ဘျုးစုအဂီၢ်လီၤ. အဝဲဘၣ်လဲၤခီဖျိကွၢ်ဆၢၣ်မဲာ်ဒီး TV အတၢ်ဆူးတၢ်ဆါလၢအမၤတံာ်တာ်အီၤ အဝဲကဘၣ်ဆိးကါကသံၣ်လီၤ. တၢ်လၢ TV န့ၣ် နအီအဆၢကတီၢ် ကသံၣ်အဆၢကတီၢ်ကမၣ်ဒီးတသ့ဘၣ် နဘၣ်အီလၢခီၣ်ထံးလီၤ. အဃိဒီးအဝဲကပာ်သူၣ်ပာ်သးလၢတၢ်အိၣ်ကသံၣ်ကသီအဆၢကတီၢ်သ့ၣ်တဖၣ် ကအိၣ်ဝဲဘၣ်လီၢ်ဘၣ်စးဒီး တၢ်ဆူးတၢ်ဆါတမံၤအံၤကဘူၣ်က့ၤဘျါက့ၤ အိၣ်ဆူၣ်သးဖှံထီၣ်က့ၤပှဲၤဒီးကစၢ်အဘျုးတၢ်ဆိၣ်ဂ့ၤဆိၣ်ဝါ ဘါထုကဖၣ်ဆၢဆိဝဲက့ၤ ပဒီပုၢ်ဝဲၢ်သရၣ် လၢဘၣ်လဲၤခီဖျိဒီးတၢ်ဆူးတၢ်ဆါဒ်သိးအံၤစ့ၢ်ကီးန့ၣ်လီၤ. ဒ်န့ၣ်အသိးပတံၤသၣ်သ့လီၤ. ကစၢ်ဧၢ, ပသ့ၣ်ညါလၢအဝဲဒၣ်ဘၣ်လဲၤခီဖျိဒီးယံာ်ပယဲအတၢ်ဆူးတၢ်ဆါတမံၤအံၤ ယံာ်တ့ၢ်လံ, ဒီးပသ့ၣ်ညါလၢခဲအံၤန့ၣ်ဒီး အဝဲဒၣ် ပမ့ၢ်ကွၢ်လၢဟီၣ်ခိၣ်ဖိအမဲာ်ဒ်န့ၣ်ဒီး မ့ၢ်တၢ်ကီတၢ်ခဲတုၤဒၣ်လဲာ်တၢ်မုၢ်လၢ်ဒိၣ်လီၤ. ဘၣ်ဆၣ်ကစၢ်မၤသ့န့ၣ်လီၤ. ဖိခွါမ့ၢ်ပှၤတၢ်လၢအဲၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤဒီး ကတဲာ်ကတီၤအသးလၢကမူမၤကစၢ်တၢ်သးခုကစီၣ်တၢ်ဖံးတၢ်မၤအဃိ ပၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤ လၢပၢ်တဂၤအံၤ တၢ်ဆူးတၢ်ဆါတမံၤစ့ၢ်ကီး လၢကစၢ်အစိကမီၤအဃိ ဒီးကဘူၣ်က့ၤဘျါက့ၤအိၣ်ဆူၣ်သးဖှံထီၣ်က့ၤ ကစၢ်မၤသ့လီၤ. တၢ်တသ့ဒီးကစၢ်တအိၣ်တၢ်နီတမံၤဘၣ်အဃိ ဘါထုကဖၣ်ဆၢဆိဝဲက့ၤ ပတံၤသၣ်သ့ၣ်အတၢ်ဆူးတၢ်ဆါလၢယံာ်ပယဲတခါအံၤလီၤ. ပှၤနစၤရ့းဖိယ့ၣ်ၡူးအမံၤကစၢ်ကနီၤထီထီၣ်ကွံာ် ဒုးအိၣ်ဆူၣ်အိၣ်ချ့က့ၤအီၤဒီး ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. ပဒ့မုၢ်တံာ်တာ်ဆှံလီၤ. အဝဲစ့ၢ်ကီးဘၣ်လဲၤခီဖျိကွၢ်ဆၢၣ်မဲာ်ဒီးသွံၣ်တၢ်ဆူးတၢ်ဆါအဃိန့ၣ်ဒီး ဘၣ်လဲၤဒိးပျးအသးလၢဝ့ၢ်တကူၣ်တုၤဒၣ်လဲာ် ဘၣ်သရီတၢ်သွံၣ်အိၣ်ဝဲ အဃိဒီးပၢ်ဧၢ, ဘါထုကဖၣ်ဆၢဆိဝဲက့ၤလၢ ပဒ့မုၢ်တဂၤအံၤ ကစၢ်ဧၢ, ဘါထုကဖၣ်တ့ၢ်ထီဘိလီၤ. ကစၢ်ဆိၣ်ဂ့ၤက့ၤ တၢ်ထုကဖၣ်လၢဘၣ်တၢ်လုၢ်ထီၣ်တ့ၢ်လံအီၤ တဘျီဘၣ်တဘျီ, တဘျီဘၣ်တဘျီ ကစၢ်ဧၢ, သးကညီၤကတဲာ်ကတီၤ ဒီးမၤလၢမၤပှဲၤန့ၢ်ဘၣ်က့ၤလၢပှၤနစၤရ့းဖိယ့ၣ်ၡူးအမံၤ ဒီးနီၣ်ထီၣ်ကွံာ်န့ၢ်ဘၣ်တၢ်ဆူးတၢ်ဆါလၢအမၤတံာ်တာ် အပုၢ်ဒ့မုၢ်တဂၤအံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပဒ့ခွါအဲၣ်ထူတီၤလီၤ. အဝဲဒၣ်စ့ၢ်ကီးကိးလါဒဲးန့ၣ်ဒီးဘၣ်လဲၤသရီတၢ်သွံၣ်လီၤ. သနာ်က့တဘျီအံၤဒ်ပထံၣ်ဘၣ်လၢ ဟဲဆိၣ်ထီၣ်ကိၢ်ထီၣ်ဖးဒိၣ်အဃိဒီးပၢ်တၢ်ဘျုးဒိၣ်မး ဆိၣ်ဂ့ၤက့ၤ ကတဲာ်ကတီၤက့ၤ မၤဘျါဘၣ်က့ၤ ပုၢ်တဂၤအံၤအတၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပဒ့ခွါ ဖိခွါဒါလီၤတံၢ်လီၤ. အဝဲဒၣ်စ့ၢ်ကီးကိးဂီၤဒဲး မိၣ်ဆှၢထီၣ်ဆူကစၢ်အခီၣ်ထံးမဲာ်ညါလီၤ. အဃိပၢ်ဧၢ, ပအးလီၤဖိတဂၤအံၤလၢကစၢ်အမဲာ်ညါလီၤ. ကစၢ်ကတဲာ်ကတီၤသ့လီၤ. ကစၢ်လီၤဆူဟီၣ်ခိၣ်ချၢ ပှၤသံဒၣ်လဲာ် ကစၢ်မၤမူထီၣ်သ့အသိးဖိတဂၤအံၤ လၢမိၢ်အဒၢလီၢ်ပူၤဒီးလၢကဲထီၣ်ဖိတဂၤ ဖိသၣ်လံၤလံၤဒီး အဝဲဟးဝဲတသ့ဘၣ်. ဒီးတုၤခဲအံၤဒၣ်လဲာ် ဟးဝဲတသ့ဘၣ်ဆၣ်လၢကစၢ်အစိကမီၤ လၢပှၤနစၤရ့းဖိယ့ၣ်ၡူးအမံၤအဃိဒီးဖိတဂၤအံၤ ကဒိးန့ၢ်ဘၣ်က့ၤထူၣ်ပျၢ်သ့ၣ်တဖၣ်အဂံၢ်ဘါ ဃံသ့ၣ်တဖၣ်အဂံၢ်ဘါဒီး လဲၤက့ၤဖံးမၤကသ့ဒီးမုၢ်တနံၤဒၣ်လဲာ် ကစၢ်အတၢ်သးခုကစီၣ်တၢ်ဖံးတၢ်မၤအပူၤ ကဲထီၣ်ဘၣ်ဒံးပှၤအုၣ်သးဘါထုကဖၣ်ဆၢဆိဝဲစ့ၢ်ကီးန့ၣ်လီၤ. ဒ်န့ၣ်အသိးပဒီပုၢ်ဝဲၢ်မုၢ်နီၢ်ဒါလီၤ. အဝဲဒၣ်စ့ၢ်ကီးခဲဘၣ်အိၣ်လၢတၢ်ဆါဟံၣ်လၢက့ၤတူၢ်လီၤ. ဘၣ်တၢ်ဒိးကူစါယါဘျါစ့ၢ်ကီးလီၤ. ကစၢ်ကထိၣ်အီၤ မၤဘျါအီၤ ဒုးအိၣ်ဆူၣ်အိၣ်ချ့ထီၣ်က့ၤစ့ၢ်ကီးလၢ ပှၤနစၤရ့းဖိယ့ၣ်ၡူးအမံၤစ့ၢ်ကီးန့ၣ်တက့ၢ်. အဂ့ၢ်ဒ်လဲၣ်, တုၤလၢပဘၣ်လဲၤခီဖျိဒီးတၢ်ဆူးတၢ်ဆါလၢအမ့ၢ်တၢ်လီၤဘှံးလီၤတီၤဒိၣ်မး, အဝဲဒၣ်တၢ်ဆါဒ်န့ၣ်ဒီးအခီၣ်ထံးဒ်မ့ၢ်ဝဲဒၣ် လ့ဘဲနၤလီၤ, ယံာ်ဖျါလ့ဘဲနၤလီၤ. ဘၣ်ဆၣ်လၢခံဒီးလဲၤတုၤလၢနလိန့ၣ်ဒိၣ်ထီၣ်, ဒီးပမၤတဘၣ်ဘၣ်, ခဲအံၤဒ်အကစၢ်ဒ်ဒီး နၢ်ဟူလၢတၢ်ကူညါထီၣ် ဘၣ်ဆၣ်တမ့ၢ်တၢ်လၢတၢ်ပှဲၤဘၣ်, ကစၢ်သးမၤဘျါက့ၤဒုးအဆိၣ်ချ့စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ ပမိၢ်ပၢ်ဖံဖုလၢမ့ၢ်တုၤပှၤတီကတီၢ်အပူၤန့ၣ်လီၤ. ပသ့ၣ်ညါလၢပအိၣ်လီၤစိၤဖဲအံၤ ဖံတီအူမ့ၢ်ဂ့ၤ, တံၡၢၣ်ဘိ ဒီးပသ့ၣ်ညါလၢဖံဖုဖဲအံၤ, ဒီးတံၤသကိးဘံၣ်ထူမ့ၢ်ဂ့ၤ, ပအိၣ်ဒီးဖံဖုခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ကစၢ်ဘါထုကဖၣ်ဆၢဂ့ၤဆၢဝါက့ၤ, တနီၤဒုဒီးအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒိးန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါလၢကြၢးကၢကီၢ်ဒီးအဃိတၢ်ဘျုးဒိၣ်မး, တနီၤဒုအိၣ်လၢမ့ၢ်တုၤပှၤတီအတၢ်ဆူးတၢ်ဆါအမၤတံာ်တာ်အီၤအိၣ်ဝဲ, ခီဖျိခီၣ်လ့ၢ်ခိၣ်တၢ်ဆူးတၢ်ဆါ, တနီၤလၢသွံၣ်ထီၣ်သွံၣ်လီၤတၢ်ဘၣ်လီၤဘၣ်စးဒိၣ် ဘါထုကဖၣ်ဆၢဂ့ၤဆၢဝါက့ၤ, ပဖံဖုခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအိၣ်ကၢအိၣ်ခိးဒံးလၢပသိးပကျါသူၣ်ခုသးခုသူၣ်မံသးမုာ်ဘၣ်ဒံး တမ့ၢ်ထဲပဖံဖုလၢပယၢၤထီၣ်ကိးထီၣ်မ့ၢ်ဘၣ်, ဖံဖုအိၣ်ဒံးအါမးလၢ မ့ၢ်တုၤပှၤတီကတီၢ်သ့ၣ်တဖၣ်န့ၣ်လီၤ. တနီၤဒုဒီးအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဘူၣ်သကိးဘါသကိးကစၢ်, ဒီးပဝဲဒၣ်သ့ၣ်တဖၣ်ကိးဂီၤဒဲးအိၣ်ဝဲ, ပမ့ၢ်တသ့ၣ်ညါယၢၤထီၣ်ကိးထီၣ်မ့ၢ်ဘၣ်ဆၣ် ကစၢ်သ့ၣ်ညါအဝဲသ့ၣ်တဖၣ်, ကစၢ်ကွဲးနီၣ်ဃာ်အမံၤ လၢကစၢ်အစုညါသးအလိၤကိးဂၤဒဲးလီၤ. အဃိဒီးကစၢ်ဆိၣ်ဂ့ၤက့ၤ ပမိၢ်ပၢ်ဖံဖုသူၣ်က့သးပှၢ်သ့ၣ်တဖၣ်တဂၤဒီးကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, တမ့ၢ်လၢထံလီၢ်ကီၢ်ပူၤဘၣ်, လၢထံဂုၤကီၢ်ပှၤကိးဂၤဒဲးစ့ၢ်ကီး ဘါထုကဖၣ်ဆၢဂ့ၤဆၢဝါက့ၤ လၢမ့ၢ်တုၤပှၤတီကတီၢ်ပူၤ ကထံၣ်ဘၣ်ဒံးဖိလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီအကျဲဒီး ကဒိးန့ၢ်ဘၣ်ဒံးတၢ်သူၣ်ခုသးခုတၢ်သူၣ်မံသးမုာ် လၢမ့ၢ်တုၤပှၤတီအခိၣ်ဝါ တၢ်သူၣ်ခုသးခုတၢ်သူၣ်မံသးမုာ် ဘါထုကဖၣ်ဆၢဂ့ၤဆၢဝါက့ၤ မိၢ်ပၢ်ဖံဖု လၢမ့ၢ်တုၤပှၤတီကတီၢ်ပူၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, သးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒံး ပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢ Facebook live stream မ့ၢ်ဂ့ၤ, လၢ YouTube channel မ့ၢ်ဂ့ၤ, လၢ Zoom meeting အပူၤမ့ၢ်ဂ့ၤ, တဂၤဒီးကိးဂၤဒဲး ကစၢ်ဆိၣ်ဂ့ၤက့ၤ ပဒီပုၢ်ဒီဝဲၢ် ပခိၣ်ပနၢ်သရၣ်သမါသ့ၣ်တဖၣ်, ဒ်အဝဲသ့ၣ်တဖၣ်ဟ့ၣ်တၢ်ဆၢကတီၢ်လၢကစၢ်အသိး, ကစၢ်ကဟ့ၣ်စ့ၢ်ကီးတၢ်ဆၢကတီၢ်လၢအဝဲသ့ၣ်တဖၣ်, တနီၤလၢတၢ်ဖံးသကိးမၤသကိးလၢတၢ်ဆါဟံၣ်တၢ်ဆါဒၢး, တနီၤလၢတၢ်သးခုကစီၣ်အတၢ်ဖံးတၢ်မၤ, တနီၤလၢတၢ်လုၢ်အီၣ်နီၢ်ခိသးသမူန့ၣ်လီၤ. အဝဲသ့ၣ်တဖၣ်အတၢ်ဖံးတၢ်မၤ မ့ၢ်တဒ်သိးဘၣ်ဆၣ်သနာ်က့န့ၣ်ဒီး ပနာ်လၢကစၢ်ဆိၣ်ဂ့ၤတ့ၢ်လံအီၤ, ခီဖျိအဝဲသ့ၣ်တဖၣ်ဟ့ၣ်တၢ်ဆၢကတီၢ်လၢကစၢ်အသိးန့ၣ်ဒီး ကစၢ်ကဟ့ၣ်တၢ်ဆၢကတီၢ်လၢအဝဲသ့ၣ်တဖၣ်, အဝဲသ့ၣ်တဖၣ်ကဒိးန့ၢ်တၢ်သူၣ်ခုသးခုတၢ်သူၣ်မံသးမုာ်လၢ သးသမူအတၢ်လဲၤပူၤ ခီဖျိဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်, ခီဖျိကစၢ်အကလုၢ်ကထါ လၢတၢ်ဘူၣ်သကိးဘါသကိး ဒ်ကစၢ်စံးဝဲအသိးလီၤ. ပှၤလၢအဃုယၤဂီၤဂီၤန့ၣ် ကထံၣ်ယၤလီၤအသိး အဝဲသ့ၣ်တဖၣ် တနီၤဒီးဃုကစၢ်လၢမုၢ်ဂီၤ, တနီၤကမ့ၢ်လၢမုၢ်နၤ, တနီၤကမ့ၢ်လၢမုၢ်ဆါ, တနီၤကမ့ၢ်လၢမုၢ်ဟါလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လၢတၢ်ပာ်ဖှိၣ်ထီၣ်သကိးပသး လၢတၢ်ဘူၣ်သကိးဘါသကိးန့ၣ်ဒီး အဝဲသ့ၣ်တဖၣ်ကဒိးန့ၢ်တၢ်သူၣ်ခုသးခုတၢ်သူၣ်မံသးမုာ်, ဒီးကစၢ်ကလူလီၤမၤပှဲၤက့ၤတၢ်လၢအလိၤကြၢးဒီးအီၤလၢတၢ်အိၣ်ဆူၣ်အိၣ်ချ့ လၢတၢ်ဖံးအီၣ်မၤအီၣ်ခဲလၢာ် ဒီးလၢတၢ်လိၣ်ခဲလၢာ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်ဃာ်စၢဃာ်သ့ၣ်တဖၣ်စ့ၢ်ကီး ဘါထုကဖၣ်ဆၢဂ့ၤဆၢဝါက့ၤ, ကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤ ဒီးတၢ်ထူၣ်ဖျဲးအကျဲ လၢကစၢ်ကတဲာ်ကတီၤလၢအဂီၢ်န့ၣ်တက့ၢ်. ပှၤလၢဘၣ်တၢ်ဖီၣ်စၢဃာ်အီၤလၢ မုၣ်ကီၤလံၢ်အတၢ်စၢဃာ်လၢအမ့ၢ်ဝဲဒၣ် တၢ်ခံးအစိကမီၤ သးလၢအိၣ်ဒံးလၢတၢ်ခံးသ့ၣ်တဖၣ်မ့ၢ်ဂ့ၤ ဒီပုၢ်ဒီဝဲၢ်လၢဘၣ်အိၣ်ဒံးလၢတၢ်အီၣ်တၢ်အီကပၤသ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါက့ၤလၢကထူၣ်ဖျဲးထီၣ်ကွံာ် လၢမုၣ်ကီၤလံၢ်အတၢ်စၢဃာ် တၢ်နါလၢမုၢ်ဖးဖီတၢ်စၢဃာ်သ့ၣ်တဖၣ် ဒီးကဒိးန့ၢ်က့ၤတၢ်သူၣ်ခုသးခုတၢ်သူၣ်မံသးမုာ် ပလိၣ်ကစၢ်တၢ်မၤစၢၤလီၤ. သူၣ်စၢ်သးဘီၣ်တနီၤလၢဘၣ်တၢ်စၢဃာ်အီၤလၢ game မ့ၢ်ဂ့ၤ Facebook မ့ၢ်ဂ့ၤ, သးလၢအဲၣ်ဒိးရ့ဒီးကစၢ်လီၤမုၢ်လီၤမၢ်သ့ၣ်တဖၣ်စ့ၢ်ကီး ကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤလၢ ကစၢ်ကနီတဟီထီၣ်ကွံာ်ဘၣ် သးအခံးသ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢဃုထံၣ်က့ၤတၢ်မ့ၢ်တၢ်တီအကျဲလၢသးစၢ်ဒ်မ့ၢ်တက့ၢ် ပှၤလၢတ့လီၤဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပခရံာ်တၢ်အိၣ်ဖှိၣ်တဖုစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤအီၤ, ကစၢ်ပာ်ထီၣ်ထီအီၤလီၤ. မ့ၢ်အိၣ်လၢတၢ်အနၢၣ်တနၢၣ်ဘၣ်ဆၣ်နာ်က့ လၢကစၢ်အကလုၢ်ကထါအဃိဒီး မူထီၣ်ဂဲၤထီၣ်ဒိၣ်ထီၣ်ထီထီၣ် ဒီးရၤလီၤဘၣ်ဒ်ကစၢ်အကလုၢ်ကထါလၢဟီၣ်ခိၣ်ဒီတဖျၢၣ်ညါအဃိ, ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. မ့မ့ၢ်လၢပဝဲဒၣ်တသ့လ့ၤတက့ၢ်ဘၣ်. ခီဖျိကစၢ်မၤတၢ်, ကစၢ်အသးစီဆှံဆီၣ်တၢ်အဃိဒီး ပထံၣ်ဘၣ်လၢပခရံာ်တၢ်အိၣ်ဖှိၣ်တဖုအံၤအိၣ်ဖျါထီၣ်လၢဟီၣ်ခိၣ်ဒီတဖျၢၣ်ညါန့ၣ်ဒီး ပတဲသ့န့ၣ်လီၤ. တမ့ၢ်လၢပဂ့ၤပဝါ ပတီပလိၤ ပစီပဆှံနီတဂၤဘၣ်. အဝဲမ့ၢ်ကစၢ်အတၢ်မၤ, ဒီးကစၢ်သူပှၤ, ဒီးကစၢ်ပာ်ထီၣ်ထီ ပခရံာ်တၢ်အိၣ်ဖှိၣ်တဖုအံၤလၢပကမူဒီးမၤသကိးဘၣ်ကစၢ်အတၢ်မၤအဃိ ပၢ်ဧၢ, တၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤပခရံာ်တၢ်အိၣ်ဖှိၣ်တဖုအံၤ, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, တၢ်အိၣ်ဖှိၣ်အထူၣ်မိၢ်ပှၢ်သ့ၣ်တဖၣ်, တဂၤဒီးကိးဂၤဒဲး, တနီၤကအိၣ်လၢမ့ၢ်တုၤပှၤတီကတီၢ်, တနီၤကအိၣ်လၢ မိၢ်ပၢ်သူၣ်စၢ်သးဘီၣ်ကတီၢ်, တနီၤကအိၣ်လၢတၢ်လုၢ်အီၣ်နီၢ်ခိသးသမူ, တနီၤကအိၣ်လၢ တၢ်ဖံးတၢ်မၤအလီၢ်ဒၣ်လဲာ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဒ်အမ့ၢ်ခရံာ်တၢ်အိၣ်ဖှိၣ်ထူၣ်မိၢ်ပှၢ်သ့ၣ်တဖၣ်အသိး လၢတၢ်စၢဃာ်လိာ်သကိးသးလၢကစၢ်တၢ်သးခုကစီၣ်တၢ်ဖံးတၢ်မၤလၢတၢ်သးတဖျၢၣ်ဃီအံၤန့ၣ်ဒီး ကပူၤဖျဲးဒီးမုၣ်ကီၤလံၢ်အတၢ်ဂီၢ်စုဂီၢ်ခီၣ် တၢ်ကီတၢ်ခဲတၢ်ပာ်ဒံးပာ်ကမၣ်လိာ်သး ဒီးခရံာ်တၢ်အိၣ်ဖှိၣ်တဖု ဒ်မူထီၣ်ဂဲၤထီၣ်ဒိၣ်ထီၣ်ထီထီၣ်လဲၤထီၣ်လဲၤထီလံအသိး ကဒိၣ်ထီၣ်ဆူၣ်ထီၣ်အါန့ၢ်ဒိၣ်န့ၢ်ဒံးအလီၢ် ခီဖျိပခိၣ်ပနၢ်သ့ၣ်တဖၣ် ဆၢထၢၣ်သကိးလၢတၢ်သးတဖျၢၣ်ဃီ ပလိၣ်ကစၢ်တၢ်မၤစၢၤလီၤ. ဒ်န့ၣ်အသိး ပအိၣ်ဒီးပဝဲသရၣ်ဒိၣ်လၢတၢ်သုးတၢ်ကျဲၤသ့ၣ်တဖၣ် အိၣ်ဒီးတၢ်ထံၣ်စိလၢအဂ့ၤဒိၣ်မးန့ၣ်လီၤ. ကစၢ်ပာ်ထီၣ်ထီအီၤ, ကစၢ်သူလံအီၤ, ကစၢ်ကသူအီၤအါန့ၢ်ဒိၣ်န့ၢ်ဒံးအလီၢ်, ကယဲၢ်မ့ၢ်တၢ်ထုကဖၣ်တထံၣ်လၢ်လၢ်လၢအဆှၢထီၣ်ဝဲမ့ၢ်ဂ့ၤ, ကယဲၢ်မ့ၢ်တၢ်ဆိၣ်ဂ့ၤဆိၣ်ဝါ တၢ်ဆၢဂ့ၤဆၢဝါတထံၣ်လၢ်လၢ်မ့ၢ်ဂ့ၤ, ဒ်န့ၣ်အသိး ကယဲၢ်မ့ၢ်တၢ်လၢအတိာ်ပာ်မုၢ်လၢ်ကွၢ်စိဝဲတမံၤလၢ်လၢ်န့ၣ်ဒီး ကစၢ်ဧၢ, ဒ်နမၤလၢမၤပှဲၤတ့ၢ်လံလၢခါပူၤကွံာ်အသိး ခါလၢကဟဲ ကစၢ်ကလူလီၤမၤလၢမၤပှဲၤဂ့ၤန့ၢ်ဒိၣ်န့ၢ်ဒံးအလီၢ်, ပလိၣ်ကစၢ်တၢ်မၤစၢၤလီၤ. ပှၤလၢဘၣ်ထွဲဒီးဟံၣ်ဖိဃီဖိ ပဝဲမုၢ်သရၣ်မုၣ်လၢတၢ်သုးတၢ်ကျဲၤလၢလီၢ်ခံ, ဒီးဘၣ်အံးထွဲကွၢ်ထွဲဖိဆံး ကစၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးလၢတၢ်သးခုကစီၣ်တၢ်ဖံးတၢ်မၤလၢတၢ်ပာ်သးတဖျၢၣ်ဃီဒီးလဲၤသကိးတ့ၢ်လံအသိး, ကစၢ်ဆိၣ်ဂ့ၤအီၤထူးထူးတီၤတီၤ, ဖိမုၣ်ဖိခွါဖိခံဂၤစ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒိၣ်လၢနီၢ်ခိ ဒိၣ်လၢသူၣ်လၢသး တၢ်ဘၣ်ယွၤသးဘၣ်ကညီသး ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. အိၣ်ဒီးမိၢ်ပၢ်ခံခီယာ်ဘး ဘါထုကဖၣ်ဆၢဂ့ၤဆၢဝါက့ၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, သူၣ်ခုသးခု သူၣ်ဖှံသးညီဘၣ်ဒံးလၢဖိသိလံၤကျါ, ဘါထုကဖၣ်ဆၢဂ့ၤဆၢဝါက့ၤ ကစၢ်ကဟ့ၣ်ဒံး ဖံဖုသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒ်ကဲထီၣ်တ့ၢ်လံဒိကွၢ်လိလၢဖိလံၤသ့ၣ်တဖၣ်အဂီၢ်အသိး, ပၢ်ဧၢ, ပဝဲသ့ၣ်တဖၣ်စ့ၢ်ကီး ပကအိၣ်မူကဲထီၣ်စ့ၢ်ကီးတၢ်သးခုလၢအဝဲသ့ၣ်တဖၣ် ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ဒီပုၢ်ဒီဝဲၢ်ခံခီယာ်ဘးလၢအိၣ်ဒီးဟံၣ်ဒီးဃီ, ကစၢ်ဆိၣ်ဂ့ၤက့ၤလၢတၢ်သူၣ်ထီၣ်ခရံာ်ဖိဟံၣ်ဖိဃီ တၢ်လဲၤသကိးကလဲၤသကိးတၢ်အဲၣ်တၢ်ကွံ တနီၤလၢတၢ်သးခုကစီၣ်တၢ်ဖံးတၢ်မၤ, တနီၤလၢတၢ်လုၢ်အီၣ်နီၢ်ခိသးသမူ ကစၢ်ဆိၣ်ဂ့ၤအီၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါ တနီၤမ့ၢ်ပှၤသးစၢ်သ့ၣ်တဖၣ်လၢပျၢၤတၢ်လ့ပစီတၢ်အၢတၢ်သီက့ၤအကလုာ်မျိုးန့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပၢ်ယွၤဧၢ, ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒံး ပဝဲၤကျိၤသ့ၣ်တဖၣ်န့ၣ်လီၤ. ပအိၣ်ဒီးသးစၢ်ဝဲၤကျိၤ ပုၢ်သရၣ်ဟ့ၣ်သါလၢတၢ်တီခိၣ်ရိၣ်မဲ ဒ်သးစၢ်တၢ်အိၣ်ဖှိၣ်သရၣ်အသိး, ကစၢ်ကဆိၣ်ဂ့ၤအီၤ ကစၢ်ကသူအီၤ ဃုာ်ဒီးဟံၣ်ဖိဃီဖိ ပဒ့မုၣ်သရၣ်မုၣ်ခဲအိၣ်ဒီး ဖိဆံး မ့ၢ်ပှၤသူၣ်စၢ်ထံစၢ်အဃိဒီး ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်အံးထွဲကွၢ်ထွဲဖိဆံးအပူၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဘၣ်ကီၢ်မံကီၢ်ဂဲၤလီၤ. ဘၣ်အံးတၢ်ဆၢကတီၢ်လၢဖိခွါဆံးဖိအဃိဒီး ကစၢ်ဆိၣ်ဂ့ၤထူးထီတက့ၢ်. ဖိမုၣ်ဖိ သ့ၣ်ညါထီၣ်တၢ်လံတၢ်ဒိၣ်ထီၣ် ဃုာ်ဒီးဖိခွါဆံးဖိတၢ်ဒိၣ်ထီၣ် ကဒိၣ်လၢနီၢ်ခိ ဒိၣ်လၢသူၣ်လၢသး တၢ်ဘၣ်ယွၤအသး ပှၤကညီအသး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤ မိၢ်ပၢ်ခံခီယာ်ဘး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ပနၢ်ဟူဘၣ်လၢပဒ့မုၣ် သရၣ်မုၣ်အမိၢ်ဒ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢ နလိတကပၤလီၤ. ဘၣ်ဆၣ်ကစၢ်မၤသ့လီၤ ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤ ပမုၢ်ဘၣ်ဖါတံၢ် ဖံဖုသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်ဘါ အိၣ်ကၢကဖိသိလံၤကျါ ပလိၣ်ကစၢ်တၢ်မၤစၢၤလီၤ. ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒံး ဒီပုၢ်ဒီဝဲၢ်ခံခီယာ်ဘးလီၤ. တနီၤလၢတၢ်သးခုကစီၣ်အတၢ်ဖံးတၢ်မၤ, တနီၤလၢတၢ်လုၢ်အီၣ်နီၢ်ခိသးသမူအကျိၤအကျဲ, တနီၤလၢတၢ်သိၣ်လိမၤယုၤ ဖိဆံးသ့ၣ်တဖၣ် ကစၢ်ဆိၣ်ဂ့ၤအီၤ လီၤလိၢ်လီၤလးလၢသးသမူတၢ်လဲၤအပူၤစ့ၢ်ကီး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ အိၣ်ကၢကဖိသူၣ်ခုသးခု သူၣ်ဖှံသးညီဘၣ်ဒံးလၢ မုၢ်နံၤသ့ၣ်တဖၣ်အပူၤ ပလိၣ်ကစၢ်တၢ်မၤစၢၤဒိၣ်မး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢပှၤနစၤရ့းဖိယ့ၣ်ၡူးမံၤစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပတၢ်အိၣ်ဖှိၣ်နဲၣ်ရွဲၣ်လီၤ. ပုၢ်ဒ့ခွါသရၣ်လၢ်ဒိၣ်လၢတၢ်မၤလိမၤဒိး ဘါထုကဖၣ်ဆၢဂ့ၤဆၢဝါက့ၤ မ့ၢ်ပှၤသးစၢ်လၢပျၢၤတၢ်လ့ပစီတၢ်အၢတၢ်သီက့ၤအကလုာ်မျိုး လံာ်လဲၢ်လၢကဘၣ်မၤလိ မၤဝံၤဝဲ လံာ်လဲၢ်လၢကဘၣ်ဃုဝဲ ကစၢ်ဆိၣ်ဂ့ၤအီၤသူအီၤ လီၤလိၢ်လီၤလးစ့ၢ်ကီးန့ၣ်က့ၤ တၢ်ပီးတၢ်လီလၢစိာ်ကါဝဲကွဲးဒီးနၤမ့ၢ်ဂ့ၤ, computer မ့ၢ်ကပူၤဖျဲးဒီးတၢ်ဟးဂူာ်ဟးဂီၤက့ၤအကလုာ်မျိုး ဘါထုကဖၣ်ဆၢဂ့ၤဆၢဝါက့ၤ ပုၢ်သရၣ်လၢ်ဒိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီး ပခးတၢ်ဝဲၤကျိၤခိၣ်နၢ်သ့ၣ်တဖၣ်လီၤ. သရၣ်သရၣ်မုၣ်သ့ၣ်တဖၣ်လၢတၢ်ဟ့ၣ်လီၤသးကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ သူၣ်ခုသးခု သူၣ်ဖှံသးညီဘၣ်ဒံးလၢကစၢ်တၢ်သးခုကစီၣ်တၢ်ဖံးတၢ်မၤ လဲၤသကိးလၢတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပပိာ်မုၣ်ကရၢ ပညါသရၣ်မုၣ်ဟဲဆၢလၢတၢ်တီခိၣ်ရိၣ်မဲတၢ်သုးတၢ်ကျဲၤဃုာ်ဒီး ပသရၣ်မုၣ်မိၢ်ၡးလၢတၢ်မၤသကိး ဃုာ်ဒီး ပိာ်မုၣ်ကရၢပှၤမၤသကိးတၢ်ကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ မူသကိးလဲၤသကိးလၢတၢ်အဲၣ်တၢ်ကွံလၢတၢ်ကရၢကရိတဖုကဒိၣ်ထီၣ်ထီထီၣ်အဂီၢ် လိာ်ကစၢ်တၢ်မၤစၢၤ ကစၢ်မ့ၢ်ထံၣ်တၢ်ဆူးတၢ်ဆါလၢကမၤတံာ်တာ်ကစၢ်ကတီၢ်မၤလံ မ့ၢ်ထီၣ်ယံာ်မ့ၢ်အသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးလူၤသီဖီဒ့တၢ်မၤလီၤပှၤလၢမၤသကိးတၢ်ပညါအဲၣ်ထူ ဒ်တၢ်လၢတၢ်တီခိၣ်ရိၣ်မဲပအိၣ်ဝဲစ့ၢ်ကီး နီၢ်နီၢ်ခိတၢ်ဂံၢ်စၢ်ဘါစၢ် ဘျီတခီၣ်ဘၣ်လဲၤဒိးပျးအသးလၢဝ့ၢ်တကူၣ်အိၣ်ဝဲ ကစၢ်ကမၤဘျါအီၤ ဒုးအိၣ်ဆူၣ်အိၣ်ချ့အီၤ တၢ်သုးတၢ်ကျဲၤပှၤမၤသကိးတၢ်ဖီအီၣ်တ့ၤအီၣ်တၢ်ကိးဂၤဒဲးစ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ သူၣ်ခုသးခု သူၣ်ဖှံသးညီဘၣ်ဒံးလၢမူမၤဘၣ်ဒံးကစၢ်အတၢ်သးခုကစီၣ်အတၢ်ဖံးတၢ်မၤ လၢမ့ၢ်နီၢ်မၤသးအတၢ်ဖံးတၢ်မၤအဃိလီၤ. ဘါထုကဖၣ်ဆၢဂ့ၤဆၢဝါက့ၤ လၢပှၤနစၤရ့းဖိယ့ၣ်ၡူးအမံၤ အဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လိာ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. သးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဂၤဒီးကိးဂၤဒဲး လၢအၢၣ်လီၤကစၢ်လၢထံနံၤ, ကအိၣ်ဆူၣ်အိၣ်ချ့လၢနီၢ်ခိ, ကအိၣ်ဆူၣ်အိၣ်ချ့လၢသူၣ်လၢသးကမူလဲၤတၢ်လၢတၢ်ဘၣ်ကစၢ်အသး, လိၣ်ကစၢ်တၢ်မၤစၢၤလီၤ. တနီၤမၤတၢ်လၢရူတၢ်ဖံးတၢ်မၤ, တနီၤမၤတၢ်လၢတၢ်ကရၢကရိတၢ်ဖံးတၢ်မၤ, တနီၤမၤတၢ်လၢတၢ်သိၣ်လိမၤယုၤတၢ်ဖံးတၢ်မၤ, တနီၤလၢတၢ်မၤသကိးတၢ်လၢ တၢ်ကသံၣ်ကသီ တၢ်ဆါဟံၣ်တကပၤလီၤ. ကစၢ်ဆိၣ်ဂ့ၤအီၤသူအီၤ, ဒီးဒ်န့ၣ်အသိးတနီၤလၢသ့ၣ်ပှၢ်တၢ်ဖံးတၢ်မၤလီၤ. မ့ၢ်တၢ်ကီတၢ်ခဲဒိၣ်မး, ဘၣ်ထွဲဒီးပှၤလၢပှ့ၤသ့ၣ်ပှ့ၤဝၣ် ပှၤလၢမၤသကိးတၢ်ခဲလၢာ် ကမၤသကိးတၢ်လၢတၢ်အဲၣ်တၢ်ကွံပူၤဖျဲးဒီးတၢ်မူၤတၢ်ဘှီး တၢ်လ့ပစီ တၢ်ကီတၢ်ခဲအက့ၢ်အဂီၤကလုာ်မျိုး, တနံၣ်ဘၣ်တနံၣ်အတၢ်ဖံးတၢ်မၤသ့ၣ်တဖၣ် ကဲစ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိးတနီၤလၢဆၣ်ကရၢတၢ်ဖံးတၢ်မၤ, တနီၤလၢတၢ်ထူစံာ်မၤဝဲ, တနီၤလၢတၢ်ဖဲးခုဖဲးသ့ၣ်လီၤ. တၢ်ဖံးတၢ်မၤဒုးတဒ်သိးလိာ်သးဘၣ်. ဘၣ်ဆၣ်ပၢ်ဧၢ, ဒ်နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤဒီးနလူလီၤမၢ်ပှဲၤတ့ၢ်လံအသိး, ဘါထုကဖၣ်ဆၢဂ့ၤဆၢဝါက့ၤ လၢပခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဟံၣ်ဖိဃီဖိတဒူၣ်ဒီးကိးဒူၣ်ဒဲး လၢတၢ်လုၢ်အီၣ်နီၢ်ခိသးသမူ ကစၢ်ဆိၣ်ဂ့ၤအီၤ, ဒီးလူလီၤမၢ်လၢပှဲၤဘၣ်တၢ်လၢအလိၣ်ကြၢးဒီးအီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပအိၣ်ဒီးဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. တနီၤဒုဒီး လၢတၢ်အိၣ်ဖှိၣ်အပူၤမူသကိးမၤသကိး ကစၢ်သူတ့ၢ်လံ ကစၢ်ကသူအါန့ၢ်ဒိၣ်န့ၢ်ဒံးအလီၢ်, တနီၤလၢတၢ်ဃူဖံးဃူမၤ တနီၤလၢတၢ်မၤလိမၤဒိးအဃိ ဘၣ်အိၣ်လၢတၢ်လီၢ်အယံၤ လၢဃူဒိၣ်ဝ့ၢ်ထီ တနီၤလၢထံဂုၤကီၢ်ဂၤထံဆၢကီၢ်ဆၢ, ကစၢ်ဘါထုကဖၣ်ဆၢဂ့ၤဆၢဝါက့ၤ တနီၤတၢ်မၤလိမၤဒိးကမ့ၢ်လၢနီၢ်ခိ တနီၤလၢသူၣ်လၢသး တနီၤလၢတၢ်ဟးဟ့ၣ်ခီဟ့ၣ်နီၤ, ဘါထုကဖၣ်ဆၢဂ့ၤဆၢဝါက့ၤ လၢသးစၢ်ဒ်အမ့ၢ်န့ၣ် ကတီၢ်ထီၣ်က့ၤပှၤလၢတ့လီၤမူမၤလၤကပီၤ ဒ်ကစၢ်လဲၤတၢ်လၢတၢ်ဘၣ်ကစၢ်အသးအကျဲ, ဒီးမုၢ်တနံၤဒၣ်လဲာ် လၢတၢ်တုၤဆူပှၤထံပှၤကီၢ်အဃိဒီး ကဲထီၣ်က့ၤဒံးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢဟံၣ်ဖိဃီဖိ ဒူၣ်ဖိထၢဖိဒိၣ်လၢကစၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်, ဒီးအဝဲသ့ၣ်တဖၣ်လၢအိၣ်တပူၤလၢ်လၢ်ကမ့ၢ်ပှၤသ့ၣ်တဖၣ်လၢလီၣ်ဖျါဒီးကစၢ်လၤကပီၤ ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. သးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဖိဆံးသ့ၣ်တဖၣ်န့ၣ်လီၤ. ခဲအံၤခီဖျိလၢတၢ်ခုၣ် တၢ်ကိၢ်တၢ်ဘၣ်လီၢ်ဘၣ်စးတအိၣ်အဃိဒီး ဖိသၣ်အါဂၤဘၣ်လဲၤခီဖျိဒီးတၢ်ဘၣ်တမုာ်တၢ်ကူၣ်ဆှဲသ့ၣ်တဖၣ် အနးကတၢၢ်ဒုးတၢ်ကူၣ်လီၤ. ဖိဆံးသ့ၣ်တဖၣ်ခဲကူၣ်ဒိၣ်မး, ဒီးပဘါထုကဖၣ်လီၤ. ပအးလီၤလၢကစၢ်စုပူၤလီၤ. ပဒိးပျးအီၤလၢကသံၣ်သရၣ်သရၣ်မုၣ် ဟ့ၣ်ကသံၣ်ကစီဒီလီၤ. ဘၣ်ဆၣ်မ့တမ့ၢ်လၢတၢ်စိတၢ်ကမီၤဟဲလၢကစၢ်ဒုးဘျါတသ့ဘၣ်. အဃိဒီးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤဖိဆံးလၢဘၣ်လဲၤခီဖျိဒီး တၢ်ဆူးတၢ်ဆါသ့ၣ်တဖၣ် ကိးဂၤဒဲး ကစၢ်ဆိၣ်ဂ့ၤမၤဘျါက့ၤစ့ၢ်ကီးတက့ၢ်. ဖိသၣ်တနီၤလၢတၢ်မၤလိမၤဒိး လၢအကျိၤအကျဲဒၣ်ဝဲလီၤ. တနီၤဒုးမၤလိတၢ်လၢ line ပူၤ, တနီၤဒုးမၤလိတၢ်လၢ တီၤကၠိ, တနီၤဒုးလၢတၢ်ဒ့တၢ်အူလီၤ. ဆိၣ်ဂ့ၤက့ၤကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, သူၣ်ခုသးခု ကဒိၣ်လၢနီၢ်ခိ ဒိၣ်လၢသူၣ်လၢသး တၢ်ဘၣ်ယွၤသးပှၤကညီအသး ကစၢ်မ့ၢ်ထံၣ်တၢ်အၢတၢ်သီကဲစ့ၢ်ကီး ခိၣ်ထီဖျဲးဒ်မုၢ်ထီၣ်အံၤမနုၤအသိးစ့ၢ်ကီးန့ၣ်တက့ၢ်. ပအိၣ်ဒီးပသရၣ်သရၣ်မုၣ်လၢမုၢ်သးမၤကလီ လၢတၢ်သိၣ်လိတၢ်ဒ့တၢ်အူမ့ၢ်ဂ့ၤ, တၢ်သိၣ်လိလံာ်လဲၢ်အိၣ်ဝဲဒၣ်သ့ၣ်တဖၣ်လီၤ. ကီၢ်ပယီၤထးခီ တၢ်မၤသကိးမ့ၢ်ဂ့ၤ, ကစၢ်ဆိၣ်ဂ့ၤခိၣ်ကနၢ် သရၣ်သမါကိးဂၤဒဲးလၢဟ့ၣ်ခီဟ့ၣ်နီၤတၢ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ သးခုဘၣ်ဒ်လၢမူမၤလၤကပီၤဘၣ်ဒ်ကစၢ် လၢတၢ်ဆၢကတီၢ်ဃံးစ့ဒံးအပူၤဒၣ်လဲာ် အဝဲသ့ၣ်တဖၣ်ဟ့ၣ်တၢ်ဆၢကတီၢ်လၢကစၢ်ခီဖျိ ကဒုးဒိၣ်ထီၣ်ဘၣ်ဒံး စၢၤသွဲၣ်သီခိၣ်နၢ်သ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ဧၢ, သးအိၣ်ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပခရံာ်တၢ်အိၣ်ဖှိၣ်တဖုပအိၣ်ဒီးတၢ်မၤလီၢ်သၢတီၤလီၤ. ကညီတ့တၢ်မၤလီၢ်, ဒီးအ့ယွၤလ့တၢ်မၤလီၢ်, ပသ့ၣ်ညါလၢခီဖျိတၢ်သုးလီၢ်သုးကျဲအဃိန့ၣ်ဒီး ကစၢ်ဧၢ, ဆိၣ်ဂ့ၤက့ၤ ပတၢ်မၤလီၢ်သ့ၣ်တဖၣ်အံၤ ပှၤစူၢ်က့ၤနာ်က့ၤကစၢ်သ့ၣ်တဖၣ်ဒ်အိၣ်ဒံးဝဲ လၢတၢ်ဖံးသကိးမၤသကိးအပူၤလီၤ. ဆိၣ်ဂ့ၤက့ၤ ပကညီတ့တၢ်မၤလီၢ်ဒ်ဒီးပသရၣ်မုၣ်အိၣ်ဝဲ, ကစၢ်ဆိၣ်ဂ့ၤပသရၣ်မုၣ်လၢပှဲၤကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ကဟ့ၣ်ခီဟ့ၣ်နီၤဘၣ်ဒ်ကစၢ်ကလုၢ်ကထါ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဃုာ်ဒီးပှၤစူၢ်က့ၤနာ်က့ၤတၢ်ကိးဂၤဒဲး လၢသးသမူတၢ်လဲၤကဘၣ်ဘျုးလၢကစၢ် ပလိၣ်ကစၢ်တၢ်မၤစၢၤလီၤ. ပသရၣ်ကျိာ်ဝါလီၤ. ခီဖျိထံကီၢ်တၢ်ဟူးတၢ်ဂဲၤအဃိဒီး အဝဲဟဲက့ၤ မူသကိးမၤသကိးလၢခရံာ်တၢ်အိၣ်ဖှိၣ်တဖု ကစၢ်သူအီၤ, ကစၢ်ကသူအီၤအါန့ၢ်ဒိၣ်န့ၢ်ဒံးအလီၢ်, တၢ်ဖံးတၢ်မၤအလီၢ် ပှၤလၢအိၣ်တ့ၢ်မၤသကိးတၢ်တဂၤဒီးကိးဂၤဒဲးစ့ၢ်ကီး ကမၤသကိးတၢ်လၢတၢ်အဲၣ်တၢ်ကွံ မုၢ်တနံၤလၢတၢ်ဆၢကတီၢ်ဘၣ်လီၢ်ဘၣ်စးဒီး အဝဲနီၢ်ကစၢ်ဒၣ်ကဟံးထီၣ်ဖီထီၣ်ဘၣ်က့ၤကတၢ်မူတၢ်ဖံးတၢ်မၤတမံၤအံၤ ဒီးကမူမၤဘၣ်ဝဲ တုၤလၢတၢ်လၢတၢ်ပှဲၤ ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်ဒီးတၢ်တိာ်လၢကဒုးအိၣ်ထီၣ်အါထီၣ်ဒီးတၢ်မၤလီၢ်တတီၤလၢမ့ၢ်အူယံာ်တီၤလီၤ. ပတံၤဒၣ်လၢတၢ်လဲၤဒီးဟ့ၣ်လီၤအသးတနံၤတလါအံၤ ပအိၣ်ဒီးတၢ်တိာ်လၢကသူၣ်ထီၣ်တီဘျီကၠိ ဒီးတၢ်ပှ့ၤကရၢၢ်တဖျၢၣ်လီၤ. ဒီးပသ့ၣ်ညါလၢကပံာ်ဟီၣ်ခိၣ်ဒ်အပှ့ၤဒိၣ်ဒိၣ်မးလီၤ. သနာ်က့ဒီးပၢ်ဧၢ မ့ၢ်နတၢ်လီၤ. ဒ်နမၤလိာ်တ့ၢ်ပှၤလဲၤလၢဟီၣ်ခိၣ်ဒီဘ့ၣ်ညါ စံၣ်တဲၤတဲလီၤတၢ်သးခုကစီၣ် လၢကယဲၢ်တၢ်ဘၣ်တ့အသးတဂၤလၢ်လၢ်အသိးန့ၣ်ဒီး တမ့ၢ်ပပှၤကလုာ်ဘၣ်. ဘၣ်ဆၣ်သနာ်က့ဒီးမ့ၢ်ကစၢ်အဖိလီၤ. လၢတၢ်သးအိၣ် ဒီးတၢ်ဟ့ၣ်အီၤလၢတၢ်ကပီၤ တၢ်အုၣ်က့ၤခီၣ်က့ၤကစၢ်အဂီၢ်န့ၣ်ဒီး ကျဲးစၢးလံ တံၤဒၣ်လဲၤတ့ၢ်လံ, ဒီးပခရံာ်တၢ်အိၣ်ဖှိၣ်စ့ၢ်ကီးဆီၣ်ထွဲတ့ၢ်လံ, ပအိၣ်ဒီးတၢ်တိာ်လၢကသူၣ်ထီၣ်တီဘျီကၠိ ကစၢ်ဧၢ, နမ့ၢ်ထံၣ်တၢ်အၢတၢ်သီအက့ၢ်အဂီၤလၢကဟဲမၤတံာ်တာ် ပတၢ်သးခုကစီၣ်အကျဲဝဲန့ၣ်ဒီး ခိၣ်တြီဖျဲးဒ်မုၢ်ထီၣ်အံၤမနုၤအသိးန့ၣ်တက့ၢ်. အဂ့ၢ်ဒ်လဲၣ် အဝဲသ့ၣ်တဖၣ်ဒ်မ့ၢ်ဒၣ်လၢၢ်ဒံးလီၤ. ဒ်သိးကကဲထီၣ်လၢၢ်လုၢ်ဒိၣ်ပှ့ၤဒိၣ်အဂီၢ်ဒ်ဒီး ကစၢ်နာ်န့ၢ်ပှၤ ကစၢ်သူပှၤလံ ပကမူမၤသကိး, ဘၣ်ဆၣ်ပှၤလၢအမၤမူထီၣ်ဂဲၤထီၣ်တၢ်ဒ်မ့ၢ်ကစၢ်လီၤ. အဃိဒီးပၢ်ဧၢ, ပအးလီၤစ့ၢ်ကီးပခရံာ်တၢ်မၤလီၢ်တတီၤအံၤလၢကစၢ်အစုပူၤ လၢတၢ်ကလဲၤဒီးမၤ ဒီးဒုးဒိၣ်ထီၣ်ထီထီၣ်က့ၤခရံာ်အတၢ်သးခုကစီၣ်ခရံာ်အဘီအမုၢ်ဒီး ကစၢ်ဧၢ လဲၤဆိတၢ်လၢပမဲာ်ညါ, ဒီးတၢ်လၢအလိၣ်ကြၢးဒီးပှၤလၢ ကမ့ၢ်ဝဲဒၣ်ဆီကရၢၢ်လၢပကပှ့ၤအီၤစ့ၢ်ကီး ပှ့ၤတ့ၢ်လံ, တၢ်လိၣ်ဒံးအိၣ်အါမးဒံး, သနာ်က့ဒီး ပၢ်ဧၢ တၢ်တသ့ဒီးနၤဒိၣ်ဘၣ်. အဃိဒီးတၢ်ဆိၣ်ဂ့ၤကျဲထူးထူးတီၤတီၤ လၢတၢ်အလိၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ တၢ်ဘျုးဒိၣ်မးလၢမုၢ်တဂီၤအံၤ ပပာ်ဖှိၣ်ထီၣ်ဘၣ်သးလၢနခီၣ်ထံးမဲာ်ညါ, တမ့ၢ်ထဲသရိာ်စီဆှံတဖျၢၣ်အံၤအပူၤဘၣ်, ပအိၣ်ဒီးပဒီပုၢ်ဒီဝဲၢ် လၢထံဂုၤကီၢ်ဂၤ ထံဆၢကီၢ်ဆၢသ့ၣ်တဖၣ်လၢဘူၣ်သကိးဘါသကိးကစၢ်, ဒီးပဝဲဒၣ်သ့ၣ်တဖၣ်လၢမုၢ်တဂီၤအံၤလၢတၢ်တီၤလီၤသကိးလၢကစၢ်ခီၣ်ထံးမဲာ်ညါ, တနီၤအိၣ်လၢဟံၣ်လၢဃီ, တနီၤန့ၣ်ဒီးလၢတၢ်ဆါဟံၣ်လၢမ့ၢ်ဒၣ် KBC တၢ်ဆါဟံၣ်ဒၣ်လဲာ်, မုၢ်တဂီၤအံၤအိၣ်ဒီးတၢ်ရ့လိာ်မုာ်လိာ်သးဒီးကစၢ်လၢ မုၢ်ဂီၤအဃံလၤဒ်သိးဒ်သိး ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအိၣ်ဖျါထီၣ်လၢကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်တဂၤဒီးကိးဂၤဒဲးလၢကတီၢ်နၣ်ရံၣ်အံၤ, ယွၤပကစၢ်ဧၢ ဆိၣ်ဂ့ၤက့ၤပဝဲသ့ၣ်တဖၣ် ဒီးသိၣ်လိပဝဲသ့ၣ်တဖၣ်လၢပကအိၣ်မူအါထီၣ်လၢတၢ်ဘၣ်နသးဒီးတၢ်လၢအလိၣ်ကြၢးဒီးပှၤသ့ၣ်တဖၣ်စ့ၢ်ကီး ကစၢ်ဧၢ လူလီၤမၤလၢမၤပှဲၤန့ၢ်ပှၤစ့ၢ်ကီးပှၤတက့ၢ်. ပတၢ်ဆၢကတီၢ်တဒ်သိးဘၣ်, ပဝဲတနီၤလၢတၢ်ဘူၣ်ထီၣ်ဘါထီၣ်ဝံၤဒီး ပကလဲၤတၢ်လၢတနံၤအံၤသးသမူအတၢ်လဲၤလၢတၢ်လုၢ်အီၣ်နီၢ်ခိသးသမူန့ၣ်လီၤ. တနီၤဒ်ဒီးလၢတၢ်ဖံးတၢ်မၤကတီၢ်ကဖံးမၤကဒီးလီၤ. တနီၤလၢမုၢ်နၤကတီၢ်ကမံလီၤ. တနီၤလၢမုၢ်ဟါလီၤ လၢတၢ်ဟဲက့ၤဒီးတၢ်စံးဘျုးကစၢ်ဒီးကနုာ်လီၤလၢတၢ်မံလီၤ. ပတၢ်ဆၢကတီၢ်တၢ်အိၣ်သးမ့ၢ်တဒ်သိးဘၣ်ဆၣ် ပအးလီၤပသးလၢကစၢ်အခီၣ်ထံးမဲာ်ညါ, ပအးလီၤပတၢ်ဆိကမိၣ်ပတၢ်သ့ၣ်ညါခဲလၢာ်လၢကစၢ်အခီၣ်ထံးမဲာ်ညါလီၤ. ကစၢ်ဧၢ အိၣ်ဒီးပှၤ သိၣ်လိပှၤ, ဆိၣ်ဂ့ၤပှၤ, လၢတနၤအံၤတၢ်မံမ့ၢ်ဂ့ၤ, လၢတနံၤအံၤတၢ်လဲၤမ့ၢ်ဂ့ၤ, တၢ်ဆၢကတီၢ်လၢပဒိးန့ၢ်အီၤကမ့ၢ်ဒၣ်လၢကစၢ်အလၤကပီၤအဂီၢ်န့ၣ်ဒီး ပၢ်ဧၢ သိၣ်လိစ့ၢ်ကီးပှၤတက့ၢ်. ပဝဲလၢပဟဲနုာ်လီၤလၢကစၢ်အတၢ်လုၢ်စီဆှံပူၤတဂၤဒီးကိးဂၤဒဲးမုၢ်တဂီၤအံၤ လၢပလီၢ်ပကျဲပမူမၤသကိး, ဟ့ၣ်ထီၣ်သကိးတၢ်လၢကစၢ်အဂီၢ် အဂ့ၤကတၢၢ်အသိး ကစၢ်ဧၢ ဆိၣ်ဂ့ၤက့ၤပဝဲသ့ၣ်တဖၣ်တဂၤဒီးကိးဂၤဒဲး, ပတၢ်ဟဲပမ့ၢ်ဟဲတဲစံးဘၣ်ခီဘၣ်ဆၣ် ပက့ၤလီၤတခီ, ကစၢ်ကလုၢ်ကထါတၢ်မ့ၢ်တၢ်တီလၢအသိၣ်လိပှၤအံၤ, ကစၢ်သးစီဆှံကစၢ်ကပၢပှၤဆှၢပှၤဒီး ပကမူဆူၣ်ထီၣ်ချ့ထီၣ်လၢကစၢ်အဂီၢ်ဒီး ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢသးသမူတၢ်လဲၤ တုၤလၢတၢ်လၢတၢ်ပှဲၤတစု ဘါထုကဖၣ်ဆၢဂ့ၤဆၢဝါလိာ်သကိးပသး, ပၢ်ဧၢ ပမ့ၢ်ဒၣ်ပှၤအဂံၢ်စၢ်ဘါစၢ်လီၤ. ပဃ့ထီၣ်ကိးထီၣ်ကစၢ်တလၢတပှဲၤဘၣ်. တၢ်လၢအလိၣ်အကြၢးဒီးပခရံာ်တၢ်အိၣ်ဖှိၣ် တၢ်လၢအလိၣ်ကြၢးဒီးပဝဲတဂၤဒီးကိးဂၤဒဲးအိၣ်တဒၢလၢကစၢ်အမဲာ်ညါတသ့ဘၣ်. အဒိၣ်ကတၢၢ် ပပာ်ထီၣ်ပှၤလၢအဘၣ်ဆူးဘၣ်ဆါသ့ၣ်တဖၣ်လၢကစၢ်ခီၣ်ထံးမဲာ်ညါစ့ၢ်ကီးန့ၣ်ဒီး အနီၣ်ဂံၢ်နီၣ်ဒွးတလၢတပှဲၤဘၣ်. ကစၢ်ထံၣ်သ့ၣ်ညါခဲလၢာ်လီၤ. ဒ်ကစၢ်ဆိၣ်ဂ့ၤဒီးမၤဘျါတ့ၢ်လံအသိး ကစၢ်ကမၤဘျါက့ၤဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ် ဒီးကစၢ်သးကညီၤတူၢ်လိာ်ပတၢ်စံးဘျုး ဒိကနၣ်လၢ်ဘၣ်ပတၢ်ထုကဖၣ်အသိးဒီး မၤလၢမၤပှဲၤဘၣ်ဒ်တၢ်ဘၣ်ကစၢ်အသးအသိးတက့ၢ်. ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ ပဘါထုကဖၣ်ဆၢဂ့ၤဆၢဝါလိာ်သကိးပသးလီၤ. ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤ, လၢဒုၣ်လၢဒုၣ်ပှဲၤခီဖျိဖိခွါခရံာ်ကစၢ်သးဘိအံၤန့ၣ်, တနံၤညါအံၤကစၢ်ဖိမုၣ်ဖိခွါလၢအးလီၤအသးအိၣ်လၢပကစၢ်ခရံာ်အပူၤ, ဒီးဒိးပၢဒိးဆှၢအသးလၢကစၢ်ကလုၢ်ကထါမ့ၢ်ဂ့ၤ, လၢတၢ်ဃ့သကွံာ်ညါမ့ၢ်ဂ့ၤ, လၢတၢ်ထုကဖၣ်သကိးလၢပှၤဘၣ်ဆူးဘၣ်ဆါအဂီၢ်မ့ၢ်ဂ့ၤ, ယွၤကမၤလၢထီၣ်ပှဲၤထီၣ်တကးဒံးဘၣ် ပညါသရၣ်မုၣ်မုၢ်ကရ့လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ် လၢမၤလၤကပီၤကစၢ်လၢဂီၤထၢၣ်သၢတၢ်ဘူၣ်တၢ်ဘါအဆၢကတီၢ်, ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢ သရိာ်စိမိၤပူၤဒီးဘူၣ်ဒီးဘါဒီးကစၢ် မ့ၢ်လၢသရိာ်စိမိၤပူၤအချၢ, လၢ Zoom meeting ပူၤ လၢ Facebook live stream လၢ YouTube ဘၣ်ဆၣ်လၢပကစၢ်တဂၤဃီအမဲာ်ညါအံၤ, ဘူၣ်ထီၣ်ဘါထီၣ်ယွၤကိးဒံနီၢ်ဂၤဒဲးအလိၤ, ကယဲၢ်မ့ၢ်စုထံၣ်န့ၢ်တၢ်ဖံးတၢ်မၤအလိၤ, ဒီးဒူၣ်ဖိထၢဖိလၢဘၣ်ထွဲလိာ်သးကိးဒံနီၢ်ဂၤဒဲးအလိၤ, ယွၤအတၢ်လၢတၢ်ပှဲၤအံၤကဘိၣ်ဘံက့ၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, ဒီးပဝဲယွၤအပှၤမုၣ်သ့ၣ်တဖၣ်လၢအးလီၤသးလၢကစၢ်မဲာ်ညါကိးဒံနီၢ်ဂၤဒဲး, ထံကီၢ်တဘ့ၣ်အံၤလၢပှၤကလုာ်အလိၤ, ယွၤအပှၤမုၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲးအသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ.